Now more than ever, our patients need us. Now more than ever, we need you. ဘာသတင်းပြောမှာလဲတဲ့ ယကဖးဖျါထီၣ်ဒၣ်လံာ် ကွဲးအိၣ်ဖှိၣ်တၢ်တဘ့ၣ်ဒီး ယကဒိးန့ၢ်သု လၢသုးက့နွံ အဝဲတရူး ဒီးပဝဲပှၤကညီခိၣ်နၢ်ဟဲဆီလီၤအါထီၣ် casino မ့ၢ်နီၤ. ဟိုကျောင်းကိစ္စပြောဦးလေ အမ ပြောမှာပေါ့။ အခုကတော့ ကျောင်းက သူ့ကိုခေါ်တွေ့တယ်လေ။ သူတို့ဘယ်လိုအပြစ်မျိုးပေးမလဲဆိုတော့ ကျမတို့စောင့်ကြည့်ရတာပေါ့။ ဟါလၢအဂ့ၤ ဟါလၢအဂ့ၤ. ထွံၣ်မိၢ်ဒီး thank you. အအံၤန့ၣ် ကွဲးလၢထွံၣ်မိၢ်ဘျီနသးမုာ်လံဧါ, သးမ့ၢ်မုာ်န့ၣ်ဘၣ်လီၤ. တၢ်မ့ၢ်သးယတၢ်တဲအိၣ်န့ၣ် ယဘၣ်တဲလီၤ, နကနၣ်မ့ၢ်တမုာ်ဘၣ် ယမၤတဘၣ်ဘၣ်. Of course. ထူကမူၣ်, အအံၤမ့ၢ် Facebook ဖျၢၣ်အံၤ အဝဲဒၣ် ကွၢ်လၢကီၢ်ကဲလဲၣ်နီၤ. အအံၤမး ပာ်လီၤလၢအဖိဂီၤ, အိၣ်သုပာ်လီၤသုဖိဂီၤယဲ သုတဘၣ်လိၣ်ဟးဆိတၢ်ဘၣ်. သုမၤဟးဂီၤသုဖိတၢ်ခွဲးတၢ်ယာ်မး, သုမ့ၢ်ဘၣ်သးဆိတၢ်န့ၣ်ယါ ပာ်အီၤလၢသုကစၢ်ဂီၤန့ၣ်. Okay နီၤ. အိၣ်ခိး သုဆၢန့ၣ် ကၠီကီၢ်သူလ့ၤကွဲးလီၤဒီးလံ ပလီၢ်သး နတဲတၢ်မ့ၢ်ဘၣ်ဒိနပှၤကလုာ်တၢ်ဃူတၢ်ဖိးန့ၣ် ဘှီဘၣ်ထီၣ်က့ၤအီၤတဘျီဃီ လီၤပျံၤညါဒီး ကၠီကီၢ်သူလ့ၤ ပျံၤတၢ်ညါန့ၣ် ခံပူၤထူၣ်ထုးမးအံၤလီၤ. ထူၣ်ထုးတပှၢ်တၢၢ်န့ၣ်မး ဟးလူၤဝါက့ၤမးတချုးလၢၤဘၣ်. နပှၤကလုာ်လၢတအဲၣ်တၢ်ဃူတၢ်ဖိးဘၣ်န့ၣ် အိၣ်လၢယကဖးနၤလံၤတဘ့ၣ်နၤမး ဟဲကနၣ်ဖဲကီၢ်သူလ့ၤ, ကၠီကီၢ်သူလ့ၤ ကိးသးလၢကၠီကီၢ်သူလ့ၤ, စ့ဟဝဲဒၣ် ခိၣ်နူာ်ပူၤတအိၣ်လၢ ကၠီကီၢ်သူလ့ၤဘၣ်. ကီၢ်သူလ့ၤတဖျၢၣ်န့ၣ် သုဟးသိအီၣ် သုဟးသိအီၣ်, သုဟးသိအီၣ်ဘျီဒုန့ၣ် သုဟးမၤအီၣ်သုအဖၢဆၣ်နဟါ. ကဲယၤန့ၣ် ယအဲၣ်ယပှၤကလုာ်လီၤ. ယအဲၣ်ယပှၤကလုာ်အဃိသတးန့ၣ် ယတတဲဆါပှၤကညီလၢအဲၣ်တၢ်ဃူတၢ်ဖိးနီတဂၤဘၣ်. ယတဲဆါပှၤကညီလၢတအဲၣ်တၢ်ဃူတၢ်ဖိး အဲၣ်တၢ်လီၤမုၢ်လီၤဖးတဒူၣ်န့ၣ်လဲလဲလီၤနဟါ. ဒီးမဲာ် အအံၤယဒိးန့ၢ်ဘၣ်လံာ်တဘ့ၣ်မ့ၢ်နီၤ, ယဒိးန့ၢ်ဘၣ်လံာ်တဘ့ၣ် အဝဲဒၣ်အံၤန့ၣ် လၢအိၣ်တဘျီသုနီၣ်ဘၣ်ဒံးဧါ, အဝဲဒၣ်ကညီဒီကလုာ်စၢဖှိၣ်ကရၢ ကကိးအိၣ်ဖှိၣ်ဒၣ်ထံဂၤကီၢ်ဂၤ တၢ်ကရၢကရိခဲလၢာ်ခဲဆ့ လၢကက့ၤလီၤအိၣ်ဖှိၣ်ဒီး တဲတၢ်ဃူတၢ်ဖိးန့ၣ်မ့ၢ် သုနီၣ်ဘၣ်ဒံးဧါ. တၢ်တဘျီန့ၣ်န့ၣ် အဝဲသ့ၣ်ဟ မၤဃးဝဲဒၣ် schedule ဝဲဒၣ်လၢ December ဒီးခီဖျိလၢပှၤလဲၤတဲအီၤ, ပှၤလဲၤတဲဝဲဒၣ်ပှၤညီလၢ ပှၤလဲၤတဲအဝဲသ့ၣ်အါဂၤလၢ ဘၣ်မနုၤအဃိသတးလၢ KTLA တပၣ်ဘၣ်, ဘၣ်မနုၤအဃိသတးလၢ IKO တပၣ်ဘၣ်လဲၣ် ကဲအံၤကဲန့ၣ်အဃိသတးန့ၣ် အဝဲသ့ၣ်တဲလၢ okay မ့မ့ၢ်ကဲန့ၣ်ခီန့ၣ် ပဘၣ်ရဲၣ်ကျဲၤကဒါလၢခံ, ဒီးအဝဲသ့ၣ်ဟ အဝဲဒၣ်ဟ အဝဲသ့ၣ်ကဲသိးဒီးလၢအတၢ်အိၣ်ဖှိၣ်တခါန့ၣ် December တခါန့ၣ် အဝဲသ့ၣ် cancel က့ၤဝဲဒၣ်ဘျီဒုန့ၣ် အဝဲသ့ၣ်တဲလၢကမၤက့ၤဝဲလၢလီၢ်ခံတခါ, လၢလီၢ်ခံတခါန့ၣ်ခီဒုန့ၣ် အတၢ်အဝဲကွဲးဝဲဒၣ် ဖဲလၢ 11 လါဖဲ 12 သီန့ၣ် ဘျီဒုန့ၣ် အိၣ်ခိးဘၣ်စၢၤ ဖဲလၢ 11 လါဖဲ 12 သီတခါ ဆံအဝဲဒၣ် 8 သီတုၤလၢသီ 10 တခါန့ၣ်ဧါ, အဝဲဒၣ်ခဲခဲအံၤန့ၣ် အဝဲသ့ၣ်ကဆီတလဲက့ၤဝဲလၢမ့ၢ်နလါဘဲ 2 သီခီဧါမ့ၢ်နီၤ, ဘၣ်ဆၣ်သနာ်က့ ဆီတလဲက့ၤဝဲလၢနလါဘဲ 2 သီနာ်က့န့ၣ် KTLA ဒီး IKO တပၣ်က့ၤဘၣ်. အဃိသတးန့ၣ် အဝဲဒၣ်ယအဲၣ်ဒိးတဲဘၣ်သးကၠီကီၢ်သူလ့ၤမ့ၢ်နီၤ, ယအဲၣ်ဒိးတဲနၤကၠီကီၢ်သူလ့ၤ, နမ့မ့ၢ်တဲလၢ ပှၤဘၣ်တဲတၢ်ဃူတၢ်ဖိး, နအဲၣ်ဒိးလၢပှၤအဲၣ်တၢ်ဃူတၢ်ဖိးန့ၣ်မ့ၢ် သိၣ်က့ၤနကညီဒီကလုာ်စၢဖှိၣ်ကရၢသ့ၣ်တဖၣ်န့ၣ်န့ၣ်, အဘၣ်လဲၣ်န့ၣ် အဝဲသ့ၣ်အတၢ်ဖံးတၢ်မၤလၢမုၢ်မဆါတနံၤညါအံၤန့ၣ် ဒ်သိးဒီးပယီၤသုးမီၤစိရိၤအတၢ်ဖံးတၢ်မၤလီၤ. လၢအံၤယကဟ့ၣ်နၤတၢ်အဒိအဘူးကတၢၢ်တခါ, လၢပယီၤသုးမီၤစိရိၤသုး KNU အတၢ်အိၣ်မူန့ၣ်ဧါ, it's just the same. သုဟးကိးညါလၢ dictatorship corruption, but you guys are the same level. အဃိသတးန့ၣ် အဝဲသ့ၣ်တဲဒၣ်ယဲလဲၣ်, ကဲသိးဒီးလၢပယီၤသုးမီၤစိရိၤခဲခဲအံၤန့ၣ် အဝဲဒၣ် ကဲသိးဒီးလၢအဝဲဒၣ် ပယီၤသုးမီၤစိရိၤဆၢကတီၢ်ခဲခဲအံၤန့ၣ် အဝဲသ့ၣ်တအဲၣ်ဒိးနုာ်ဒိးနုာ်လီၤဝဲဒၣ် NLD အစိုးရလၢတၢ်ဃုထၢဘၣ်မ့ၢ်ဧါ, အဝဲသ့ၣ်ထီဒါလိာ်သး. အဃိသတးန့ၣ် ခဲခဲအံၤတၢ်ဃုထၢတဘျီညါနာ်က့န့ၣ် NLD မ့ၢ်နုာ်လီၤနာ်က့န့ၣ် တအဲၣ်ဝဲဒၣ်ဘၣ်. အဃိသတးန့ၣ် KNU ကညီဒီကလုာ်စၢဖှိၣ်ကရၢနာ်က့အတၢ်အိၣ်မူယဲၢ်န့ၣ်လီၤ. ပှၤကညီလၢတသးလီၤပလိာ်လၢအဝဲသ့ၣ်ဘၣ်, ပှၤကညီလၢအဝဲဒၣ်ဟၢတၢ်ထံၣ်သဒံးသီလၢအဝဲသ့ၣ်ဘၣ်န့ၣ် အဝဲသ့ၣ်လဲၤအိၣ်ဖှိၣ် အဝဲသ့ၣ်အိၣ်ဖှိၣ်နာ်က့ အဝဲသ့ၣ်တကိးဘၣ်တဒူၣ်န့ၣ် တၢ်အိၣ်ဖှိၣ်ဘၣ်. အဘၣ်လဲၣ်န့ၣ် အဝဲသ့ၣ်သးကိးတၢ်လၢ ပှၤကနၢ်ဟူ အဝဲသ့ၣ်လံၣ်အီၣ်တၢ်လီတၢ်ဟီ အမ့တမ့ၢ်ဘၣ်ခီဒုး အသးကိးတၢ်လၢ ပှၤကမၤန့ၢ်ထံသဘျ့ကီၢ်သဘျ့န့ၣ် မ့ၢ်အထံအကီၢ်ကန့ၢ်ခီဧါ. အပိၢ်စၢ်န့ၣ် အလဲၤယဲယဲန့ၣ်မး. အဃိသတးန့ၣ် အဝဲသ့ၣ်မ့ၢ်ကိးဝဲဒၣ်တၢ်ကရၢကရိန့ၣ် ဟးကိးဝဲဒၣ်လၢ Karen Community of Australia, Karen Community of America, Karen Community of တၢ်ဒ်လဲၣ်, အဝဲဒၣ် Karen Community of Utica, Karen Community of Minnesota, Karen Community, Karen Community. ယကတဲသု, န Karen Community န Karen Community လၢအဝဲကွဲဒၣ်သရူၢ်န့ၣ်မး, အတမ့ၢ်လၢအအိၣ်ဝဲဒၣ် community တဖုတဖုဒီး community တူၢ်လိာ်ဝဲသ့ၣ်ဘၣ်. တူၢ်လိာ်ဒ်ကတူၢ်လိာ်တနီၤ community တနီၤနီၤန့ၣ် အဝဲမၤတၢ်မၤတၢ် အဝဲမၤတၢ်တၢ်ဃူတၢ်ဖိးမး, အဝဲဒၣ်အတူၢ်လိာ်ဒ်တူၢ်လိာ်တနီၤ. ဘၣ်ဆၣ်သနာ်က့ အါန့ၣ် တတူၢ်လိာ်ဝဲဒၣ် community တူၢ်လိာ်ဝဲသ့ၣ်ဘၣ်. ဝဲသ့ၣ်ဖှဲးထီၣ်သးခံဒုသၢဒုဖိ လွံၢ်ဒုယဲၢ်ဒုဖိ ဘျီဒုးအိၣ်ထီၣ် community တဖျၢၣ် ဒုးအိၣ်ထီၣ်လိာ်သး chairman ဖဲန့ၣ် ပှၤ representative ဖဲန့ၣ် ဝံၤလီၤဒုန့ၣ် အ community အိၣ်လံ. တမ့ၢ်လၢ community လၢအိၣ်တၢ်လီၢ်ဖဲန့ၣ် support ဝဲသ့ၣ်က့ၤဘၣ်. အဃိသတးန့ၣ် နကွၢ်ယၤစၢ်ကွၢ်မး, အဝဲသ့ၣ်မ့ၢ်ကိးဝဲဒၣ် အဝဲသ့ၣ်တဲလၢ ပကဘၣ်ပပှၤကညီဖိန့ၣ် ပဘၣ်အိၣ်ဒီးတၢ်မ့ၢ်အါထီၣ်ကိးပူၤန့ၣ် ပပှၤကညီဖိန့ၣ် ပလိၣ်ဘၣ်တၢ်ဃူတၢ်ဖိး. ပှၤကညီလၢတလိၣ်တၢ်ဃူတၢ်ဖိးဘၣ်န့ၣ် သု KNU ခိၣ်နၢ်တဒူၣ်န့ၣ်လီၤ. တလိၣ်ဘၣ်တၢ်ဃူတၢ်ဖိးဘၣ်. အဃိသတးန့ၣ် သုလီၢ်ကီၢ်တၢ်ဃူတၢ်ဖိးဧါ, သုမ့ၢ်လီၢ်ကီၢ်တၢ်ဃူတၢ်ဖိးန့ၣ်မး, ယကတဲသု, KTLA လီၤဖးလၢနသုအနံၣ်ပှဲၤပှဲၤအံၤ KTLA တလဲၤဖီၣ်လိာ်သးလၢပယီၤနီ အစုလၢပယီၤနီတဘျီဘျီဘၣ်. KTLA တမၤကမၣ်ဟၢဝဲဒၣ်ပှၤကညီခွဲးယာ်ဂ့ၢ်ဝီနီတမံၤမံၤဘၣ်. နသုဟးဆီၣ်သနံး သုဆီၣ်သနံး သုဆီၣ်သနံး တုၤဒၣ်လဲာ်လၢသုအဲၣ်ဒိးမၤဖျိးဝဲ သုဟးကွဲန့ၢ်အပှၤတဂၤဝံၤတဂၤ သုကွဲနာ်က့မး တဘၣ်နီတမံၤမံၤဘၣ်. ခဲခဲအံၤန့ၣ် KNDO မ့ၢ်ဂ့ၤ KNLA ဟးက့ၤဒၣ်လၢ KTLA ပှဲၤဂၤလဲၣ် ပဘၣ်တဲအလီၢ်တအိၣ်ဘၣ်မး. အဘၣ်လဲၣ်န့ၣ် အဝဲဒၣ် ပဝဲဒၣ်ပတဘၣ်သးယီၢ်မးဘၣ်နထံၣ်ဧါ. လၢကမျၢၢ်ထံဖိကီၢ်ဖိမဲာ်ညါန့ၣ် ပတဲဒီးငဲၤငါလိာ်သးလၢ နထံၣ်အံၤ နတကျိးဘၣ် နပှၤဟဲက့ၤလၢယအိၣ် နထံၣ်အံၤ သုတပၢတၢ်တသ့ဘၣ် သုပှၤဟဲက့ၤလၢယအိၣ် ဝဲဒၣ်တၢ်အိၣ်မူကဲသိး KNU အိၣ်မူန့ၣ် ပတဲဒီး copy ဘၣ်မးနီၤ. ပ copy တသ့ဘၣ်. အဘၣ်လဲၣ် တမ့ၢ်တၢ်အတမၤတၢ်တီတၢ်လိၤ တၢ်မ့ၢ်တၢ်တီနီတကကဘၣ် မၤလၢလံၣ်မၤလၢအီၣ်န့ၣ် ဘၣ်အပီးလီၤ. အဃိသတးန့ၣ် thank you. အဃိသတးန့ၣ် ပတခဲဘၣ်. ခဲခဲအံၤလၢသုးက့ဃုန့ၣ် နသုပှၤက့ၤလီၤလၢ BGF ကျါပှဲၤဂၤလီၤ ယတထံၣ် KIC တဲလီၤမုၢ်. သုပှၤက့ၤလီၤလ့ဝ့ၤလၢဝဲဒၣ်ဘှ့ၤဝါအိၣ်ပှဲၤဂၤလီၤ သုယတထံၣ်မုၢ်သုတဲလီၤမုၢ် က့ၤလီၤမုၢ်သုရ့ၣ်ဒီရ့ၣ်ဒီရ့ၣ်မုၢ်. ခဲခဲနဒးဘီတဂၤန့ၣ် အပှၤအိၣ်တ့ၢ်က့ၤပှဲၤဂၤလဲၣ် ဟါ. ယကတဲသုပှၤကမျၢၢ်ထံဖိကီၢ်ဖိကိးဂၤဒဲး, အဝဲသ့ၣ်န့ၣ်မး ပာ်ဘံၣ်ပာ်ဘၢအတၢ်ကမူးတၢ်ကမၣ် ပာ်ဘံၣ်ပာ်ဘၢဝဲဒၣ် အတၢ်ဂံၢ်စၢ်ဘါစၢ်သုသ့ၣ်ညါ. ပှၤတဒူၣ်န့ၣ် လီၤထွံလီၤယွၤလၢဃိၣ်လိာ်ကျိ လီၤထွံလီၤယွၤလၢကျိၣ်စ့ လီၤထွံလီၤယွၤလၢအဝဲဒၣ် campaign လၢာ်လါထုးလံ. နဟါ, အဃိသတးန့ၣ် ယတဲသု, နသုကကိးတၢ်အိၣ်ဖှိၣ် သုတလိၣ်ကိးတၢ်အိၣ်ဖှိၣ် မၤလၢာ်ဂီၤသုကျိၣ်သုစ့ သုက့ၤလီၤအိၣ်ဖှိၣ်ဘၣ်ပှၤကီၢ်ချၢသ့ၣ်. ဒီးပှၤကီၢ်ချၢလၢက့ၤလီၤအိၣ်ဖှိၣ်သ့ၣ်တဖၣ်န့ၣ်နာ်က့ community of Norway ဧါ community of Netherlands ဧါ community of မတၤဒ်လဲၣ် community တ community ဒ်ပတဲလၢ အဝဲဒၣ်ဆီထီၣ်သးခံဂၤသၢဂၤဝံၤ ကဲထီၣ် community တဖျၢၣ်မး အါဒၣ်တၢ်တက့ၢ်န့ၣ် ပှၤခံဂၤသၢဂၤဖိ မၤထီၣ်ဝဲဒၣ် တၢ်အိၣ်ဖှိၣ်တစဲးတမှဲၤ လၢကစၢ်ဒူၣ်ဖိထၢဖိသၢဂၤလွံၢ်ဂၤလီၤ မၤထီၣ် community တဖျၢၣ်လီၤဒုး တီၣ်ထီၣ်လၢ အမံၤလၢ line ခိၣ်န့ၣ် အ community ဘျီဒုန့ၣ် community အဖှဲဖှဲစံပှဲၤအံၤပှဲၤအံၤ မၤဆီၣ်ထွဲပှၤ အ community တ community နလဲၤဟံးန့ၢ်ဝဲနီၣ်ဂံၢ်ဒံး မ့ၢ်တလီၤဂာ် community ဘၣ် လီၤဂာ်ယဲသိးဒီးလၢ one family. အဃိန့ၣ် ယအဲၣ်ဒိးတဲသုကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ခဲခဲအံၤန့ၣ်မး ပှၤဂျ့ထဲၣ်သု, ပှၤဂျ့ထဲၣ်သုလၢထံချၢကီၢ်ချၢတကးဘၣ် ဂျ့ထဲၣ်သုလၢထံလီၢ်ကီၢ်ပူၤတကးဒံးဘၣ်န့ၣ် ဘၣ်ဒိဘၣ်ထံးထီၣ်ဆိလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တၢ်ဂျ့ထဲၣ်အီၤန့ၣ် ဘၣ်ဟ့ၣ်လီၤပၠးလၢအသးသမူ, သုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဟ့ၣ်လီၤပၠးလၢအသးသမူ, အလီၤသးကညီၤဒိၣ်မးအံၤတဲသု, ကဲသိးဒီးလၢပှၤကညီလၢဟးမၤအီၣ် NGO က့သ့ၣ်တဖၣ်န့ၣ် အထံၣ်ဒၣ်အပှၤကလုာ် စံၣ်မှံဟးဖျိးကဘီယူၤကွံာ်လီၤတၢ် ခိၣ်သၣ်ဃံဖျိး ခိၣ်နူာ်ဖျိး စုတိာ်ခီၣ်တိာ် ပှၤသုးဖိသံကိးနံၤဒဲးန့ၣ် မ့ၢ်အဝဲသ့ၣ် အီၣ်ဝဲဒၣ်ကျိၣ်စ့တဒူၣ်န့ၣ် အီၣ်ဝဲဒၣ်လီၤန့ၣ် ဖးလီၤသမံညါမးန့ၣ်. အဃိန့ၣ် စကဲမူဆ့ၣ်နီၤတဲလၢ ယဲဒၣ်ယဲ ခူခိၣ်ယဲယဲ စကဲမူတအီၣ်ဘၣ်ဝဲဒၣ်ပှၤတဒူၣ်န့ၣ်အဂံၢ်အဘါဒီး ကဟးဂျ့ထဲၣ်ပှၤတဒူၣ်န့ၣ်အဂံၢ်အဘါတအိၣ်နီတဂၤဘၣ်. အဃိသတးန့ၣ် စကဲမူန့ၣ်မး လ့ပၠးလိၤလိၤလီၤ. အဘၣ်လဲၣ်န့ၣ် တၢ်လၢတဘၣ်ဘၣ်န့ၣ် ဘၣ်တဲ. ပှၤကညီလၢမၤထီၣ်သးသ့လံာ်သ့လဲၢ်တစဲးတမှဲၤဒ်န့ၣ် အမၤအီၣ်ဆၣ်လၢ ပှၤဖှီၣ်သံယာ်ဂီၤသ့ၣ်တဖၣ်န့ၣ် အဖီခိၣ်လီၤ. နဝၤ အဃိန့ၣ် ပှၤကကၠီကီၢ်သူလ့ၤ နဝၤ ဒိၣ်မး အဝဲဒၣ်ဟၢပှၤကညီလၢတအဲၣ်တၢ်ဃူတၢ်ဖိးဘၣ်န့ၣ်မး နက့ၤသိၣ်ဖဲနခိၣ်နနၢ်တဒူၣ်န့ၣ် နဝၤ အဘၣ်လဲၣ်န့ၣ် ကိးတၢ်အိၣ်ဖှိၣ်တဘျီဘၣ် တဲအီၤဒုးဘၣ်သးဟၢ ပှၤကလုာ်အိၣ်ဃူအိၣ်ဖိး ပှၤကလုာ်အိၣ်ဃူအိၣ်ဖိး နပှၤကလုာ်အိၣ်ဃူအိၣ်ဖိးဘၣ်သုမးတလီၤကီ သုကိးတၢ်အိၣ်ဖှိၣ်ပှဲၤဘျီလဲၣ်န့ၣ် KTLA ပှၢ်ပှဲၤဘျီလဲၣ် ဝံၤဒီး KTLA သုလဲၤပာ်လၢသုဒုၣ်သုဒါန့ၣ် သုကလဲၤအိၣ်ဃူအိၣ်ဖိးကလဲၣ်ဟါ အဃိသတးန့ၣ် ယကတဲသု ပှၤကညီလၢမ့ၢ်တဲလၢတဲတရီတပါတၢ်တဂၤန့ၣ် ကဘၣ်မ့ၢ်ပှၤတဂၤန့ၣ် ပှၤပျုၢ်, အဘၣ်လဲၣ်န့ၣ် ပှၤတဂၤန့ၣ် ကဘၣ်မ့ၢ်ပှၤလံၣ်အီၣ်ဆၣ်, နမ့ၢ်လံၣ်အီၣ်ဆၣ်ဒ်စကဲမူကအိးထီၣ်နခံဒ်နဘၣ်ပျံၤတၢ်ဝဲသု. အဃိသတးန့ၣ် သုကတဲလၢစကဲမူတဲတရီတပါတၢ်ဝဲ, သုမ့ၢ်ထံၣ်နီၤလံၣ်အီၣ်ကမျၢၢ်ထံဖိကီၢ်ဖိကိးနံၤဒဲး ကိးနံၤဒဲး ကိးနံၤဒဲးန့ၣ်မး, ယကထံၣ်နီၤတဲကိးနံၤဒဲးကိးနံၤနီၤ, အဝဲဒၣ်နမ့ၢ်သုမ့ၢ်ဘၣ်သးမၢယ stop န့ၣ် သုကဘၣ်ဟဲမၤသံယၤလီၤ ယတဲသု. ယမ့ၢ်တသံဘၣ်န့ၣ် stop နီတဘျီဘျီဘၣ်. နဝၤ, ယကသါလၢမူထီၣ်တတိၢ်မုၢ်နတိၢ်နာ်က့ ယဟဲက့ၤဂၢၢ်ထီၣ်ဒံးလီၤ. နဝၤ, မ့မ့ၢ်လၢပှၤကညီအိၣ်လၢထံဆၢကီၢ်ဆၢ, တဘၣ်ထံၣ်ပယီၤဘၣ် အိၣ်တဒူၣ်န့ၣ် အိၣ်လၢယိၤကီၢ်ပူၤ အိၣ်လၢမဲၢ်ဆီးပူၤ အိၣ်လၢကံၢ်မဲပူၤတဒူၣ်န့ၣ် တၢ်တလဲၤထံၣ်ဘၣ်ယဲသိးကမျၢၢ်ထံဖိကီၢ်ဖိလၢအိၣ်လၢသုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု ထံၣ်ပယီၤဒံးဒီး, မ့ၢ်လဲၤထံၣ်ဘၣ်ဝဲဒၣ်ဒ်စကဲမူတဲဒၣ်ဒ်တၢ်မ့ၢ်တၢ်တီဝဲသု. အတလဲၤထံၣ်ဘၣ်ဒၣ်ဘျီဒ်တဲလၢစကဲမူတဲတရီတပါခိၣ်နၢ် နခိၣ်နၢ်ဒူၣ်န့ၣ် မၤဆဲးဃံဆဲးလၤသးခီလီၤလၢ, ပပှၤကလုာ်န့ၣ် လိၣ်ဘၣ်တၢ်ဖဲအံၤပှၤကလုာ် နပှၤကလုာ်လိၣ်ဘၣ်တၢ်နသ့ၣ်ညါ, အဘၣ်လီၤ န declare လီၤနသးလၢနကဲထံသဘျ့ကီၢ်သဘျ့ န declare လီၤသးလၢနကဲ one nation တဘူၣ်, ဟါ မၤတၢ်ပၢၢ်ဆၢအနံၣ် 70 ဘျဲၣ်, က declare လီၤအသးလၢယၤ ယအိၣ်ကဲဝဲဒၣ်ပှၤကညီတကလုာ်, ယၤ, ယအိၣ်ဒီးယကလုာ် ယအိၣ်ဒီးယထံယကီၢ်, နသု declare လီၤသးမးတဘူၣ်ဘၣ်, fuck yourself. အဃိသတးန့ၣ်, ကၠီဒ့, you don't have to fuck anybody, just fuck back yourself. နဟါ နထံၣ်မ့ၢ်ထီန့ၣ် က့ၤတူၢ်လိာ်ကဒါနခံပူၤဒဲး. အဃိသတးန့ၣ် နအံၤန့ၣ် သုတဲလၢယတဲဒၣ်ယၤ သုဟဲဆိၣ်ယၤဒ်ယဘၣ်ဆိၣ်သုဝဲ, တၢ်တမ့ၢ်ယလီၤတဲာ်လၢမူခိၣ်. အဃိသတးန့ၣ် ယအဲၣ်ဒိးတဲသု, ပှၤကညီလၢတလီၢ်ကီၢ်တၢ်ဃူတၢ်ဖိးဘၣ်န့ၣ် မတၤတဂၤလဲၣ်, ကညီဒီကလုာ်စၢဖှိၣ်ကရၢလီၤ. အဘၣ်လဲၣ်န့ၣ် အမ့ၢ်လီၤ အမ့ၢ်က့ၤအိၣ်ဃူအိၣ်ဖိးဝဲဒၣ်သၢပျၢၤန့ၣ်မး ယကတဲသု, အပှၤကလုာ်န့ၣ် ပူၤဖျဲးဖးယံာ်လံ. ခဲခဲအံၤန့ၣ် ဟံးန့ၢ်ဝဲခီၣ်တဃာ်လၢ BGF မၤမတၤဒုမတၤဒု DKB မၤမတၤ, နသုမ့ၢ်ပိာ်ကျိၤန့ၣ်ယၤ သုကမျၢၢ်လူၤသုလၢထၢၣ်လံ. သုမ့ၢ်ကစၢ်မ့ၢ်တပိာ်ကျိၤ, ပှၤထံၣ်လၢသုပိာ်သးခံလၢ BGF ကိးနံၤဒဲး, ပှၤထံၣ်လၢသုပိာ်သးခံလၢ DKB ကိးနံၤဒဲး, ဒီးပှၤဆိကမိၣ်လၢသုလၢတၢ်တမံၤဃီန့ၣ်, ဘျီကခဲအံၤသုကဟးတဲယၤလၢပှၤတဂ့ၤပှၤတဝါမတၤဒုတဝါဘၣ်, လၢပိာ် BGF ခံတဒူၣ်န့ၣ်ပိာ်လီၤ, ပိာ် DKB ခံတဒူၣ်န့ၣ်ပိာ်လီၤ. လၢတပိာ်ဘၣ်တဒူၣ်န့ၣ် ဆ့ၣ်နီၤတဲအၢတဲသီတၢ်လီၤ. အန့ၣ်သုတၢ်ဃူတၢ်ဖိးမးတအိၣ်, သးပ့ၤနီၣ်ဝဲဆိ KTLA ဖဲသုကျါန့ၣ်, လၢသုကစၢ်ကဒဲကဒဲန့ၣ် တၢ်ဃူတၢ်ဖိးမးတအိၣ်ဘၣ် ယတဲသု. ခဲခဲအိၣ်တ့ၢ်က့ၤလၢသုဝံထီၣ်တဂၤထၢၣ်တဂၤထၢၣ်လံနဟါ. အဃိသတးန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိကိးဂၤဒဲး, သုခိၣ်သုနၢ်တဲလၢလၢကမၤန့ၢ်သုမတၤဒုမတၤဒုမတၤဒု, တဲလီၤတၢ်လၢ social media ပူၤ, ပယီၤသုးမီၤစိရိၤမၤနၢၤပှၤ, ပယီၤသုးမီၤစိရိၤန့ၣ် မၤဟးဂီၤဝဲဒၣ်ပှၤဟီၣ်ခိၣ်ဖိအတၢ်ခွဲးတၢ်ယာ်မတၤဒု, လၢဟီၣ်ခိၣ်ဖိတၢ်ခွဲးတၢ်ယာ်လၢသုကစၢ်ဒၣ်ဝဲစၢ်အံၤန့ၣ် သုနၢ်ပၢၢ်ယၤဟီ, ဟါ. သုထံၣ်လၢပယီၤသုးမီၤစိရိၤဟဲစတုာ်လီၤတၢ်လၢပဟၢပဝဲပကမျၢၢ်ကျါဒုး မၤဟးဂီၤဝဲဒၣ်ဟီၣ်ခိၣ်တၢ်ခွဲးတၢ်ယာ်ဒီးဘၣ်တၢ်ဟံးန့ၢ်အီၤဂ့ၢ်ဝီ, လၢသုကစၢ်ကျါန့ၣ် သုဘၣ်ဟံးန့ၢ်အဂ့ၢ်ဝီဒီဒူၣ်ဒီထၢ သုတဟံးဘၣ်. သုကလဲၤ blame လၢမီၤစိရိၤ မီၤစိရိၤ, သုဟံးန့ၢ်ခီၣ်တဃာ်လၢမီၤစိရိၤ သုလံၣ်အီၣ်သုပှၤကလုာ်လဲလိာ်, သုဟံးန့ၢ်ခီၣ်တဃာ်လၢမီၤစိရိၤ, အဝဲဒၣ်သု, အဝဲဒၣ် နသုလံၣ်အီၣ်သုပှၤကလုာ်လဲလိာ်, အတၢ်န့ၣ် တမ့ၢ်သုမၤတၢ်မ့ၢ်တၢ်တီဧါ. ယကတဲသု သုမၤဝဲတၢ်မ့ၢ်တၢ်တီ စကဲမူဘၣ်ဆ့ၣ်နီၤတဲသုယဲလီၤတအိၣ်ဘၣ်, အဘၣ်မတၤဒုအဃိသတးလဲၣ်, တၢ်လၢစကဲမူန့ၣ်မး အဝဲဆၢထၢၣ်လၢတၢ်မ့ၢ်တၢ်တီလီၤ. အတအိၣ်ဃူဝဲယီၤနီတဂၤဘၣ်, ပှၤတဘၣ်ဘၣ်န့ၣ် ယဘၣ်တဲလီၤ. ပှၤမ့ၢ်ဘၣ်န့ၣ် ယတလိၣ်တဲဘၣ်. အဃိန့ၣ် ယအဲၣ်ဒိးတဲသု နၢ်ဟူဧါ. အအံၤ KNU ကအိးထီၣ်ဒီးအဝဲဒၣ်ဟၢတၢ်အိၣ်ဖှိၣ်တခါန့ၣ်န့ၣ်လၢ နလါဘဲ 8 သီခီဧါ, နလါဘဲအိၣ်တခါန့ၣ် အဝဲသ့ၣ်က့ၤ switch ဝဲဒၣ်မး, အဝဲအံၤတနီၣ်ဘၣ်မုၢ်နံၤမုၢ်သီလၢၤဘၣ်. အဝဲဟၢ န့ၣ် IKO တပၣ်ဘၣ်, IKO န့ၣ် ကဲဒၣ်တၢ်ကရၢကရိတဖျၢၣ်လၢကမၤဃူမၤဖိးဝဲဒၣ် အပှၤကလုာ်လၢလီၤမုၢ်လီၤဖး. နကအိၣ်ဖှိၣ်လၢနတဲနပာ်ထီၣ်တၢ်အိၣ်ဖှိၣ်အခိၣ်တီလၢ ပကအိၣ်ဖှိၣ်လၢပကတဲတၢ်ဃူတၢ်ဖိးဒီး နတကိးနပှၤဖီၣ်စုကဝဲၤကိးဖုဒဲး, နတကိးနတၢ်ကရၢကရိကိးဖုဒဲး, တၢ်ကရၢကရိလၢကဒိးဃူဒိးဖိးတၢ်လၢ အဝဲဒၣ်နပှၤကလုာ်အကျါမး နတကိး, နသုဒိးဒၣ်တၢ်ကရၢကရိအခိၣ်တီလၢကအိၣ်ဖှိၣ်လၢ တၢ်မၤဃူမၤဖိးန့ၣ်, အခိၣ်တီလဲၤတမျိုး သုကစၢ်မၤတမျိုး သုကစၢ်လဲၤတမျိုးလီၤဒီး အဘျုးအဖှိၣ်မနုၤလီၤန့ၣ် မၤတၢ်နီတမံၤတဂ့ၤ. သုတဒူၣ်န့ၣ် ယတဲသု, မ့ၢ်သ့မ့ၢ်ဘၣ်န့ၣ်မး ဖီၣ်စုကဝဲၤနီတဖုလၢၤတဂ့ၤ. သုဖီၣ်စုကဝဲၤ သုထၢတၢ်ခိတၢ်သွဲ သုကမျၢၢ်တအိၣ်ဘၣ်တၢ်မုာ်တၢ်ခုၣ်, ပာ်လီၤတၢ်စုကဝဲၤ သုမ့ၢ်ဘၣ်က့ၤကဲကုၢ်က့ၤကဲန့ၣ် ပယီၤကုၢ်ခဲလၢာ်မးသး. ခဲအံၤန့ၣ် မၤသးလၢတၢ်စုကဝဲၤတဂၤတဖုတဂၤတဖုတဂၤဖု အဆ့ၣ်နီၤအိၣ်ခိးတၢ်ခိတၢ်သွဲလီၤ. မၤနးအါထီၣ်ကမျၢၢ်ခီလီၤ. ဒီးအဝဲသ့ၣ်မ့ၢ်တဖီၣ်စုကဝဲၤဘၣ်နာ်က့န့ၣ်မး, ခဲခဲတမ့ၢ်အဝဲသ့ၣ်ကမၤန့ၢ်ထံမၤန့ၢ်ကီၢ်ဧါ, အကလဲၤအိၣ်ဃုာ်အိၣ်ဃုာ်လၢပယီၤလဲၣ်. မ့ၢ်ဟီန့ၣ် ကီၢ်ပယီၤကီၢ်စၢဖှိၣ်, ပကဒိးန့ၢ်က့ၤပဟီၣ်ကဝီၤ, ဝံၤလီၤပကလဲၤလၢကီၢ်ပယီၤကီၢ်စၢဖှိၣ်, နကလဲၤကီၢ်ပယီၤကီၢ်စၢဖှိၣ် နကမၤနအီၣ်မၤအီလၢပယီၤလီၤ. နပာ်လီၤစုကဝဲၤ နလဲၤကဲပယီၤသုးန့ၣ် ပသုမ့ၢ်တအိၣ်ဒီးတၢ်စုကဝဲၤနာ်က့ ပယီၤတခးသုယံၤဘၣ်, သုကမျၢၢ်တဘၣ်စံၣ်ယံၤဘၣ်. တမ့ၢ်ဧါ. အဝဲအံၤန့ၣ် မၤသးဒ်သိးလၢဖီၣ်စုကဝဲၤလိၤလိၤ, ဒုးကဒါက့ၤထံ ဒုးကဒါက့ၤကီၢ်လိၤလိၤ, ဝံၤလီၤဒီးအပှၤကလုာ်န့ၣ်စံၣ်လဲလိာ်, သုမ့ၢ်စဲးဒုးဒၣ်ယကဲအံၤန့ၣ်မး, ယကတဲသု, သုပှၤကလုာ်န့ၣ် တမ့ၢ်လိၣ်လၢပယီၤသုးဟဲစၢၤလီၤန့ၢ်သုဘိမးအသံလၢၤဘၣ်. အဝဲစံၣ်လီၤဒိ စံၣ်လီၤဒိ စံၣ်လီၤဒိန့ၣ်ဧါ, အစၢၤအသွဲၣ်လီၤစှၤလီၤစှၤလီၤစှၤန့ၣ် လီၤမၢ်ထီၣ်တၢ်လီၤ. တမ့ၢ်မၤန့ၢ်အပှၤကလုာ်တၢ်သဘျ့, မၤအီၣ်ကစၢ်အၢပၢဆၣ်လဲၣ်, တၢ်တမ့ၢ်လီၢ်ကီတၢ်ဃူတၢ်ဖိး လၢ ယထံၣ်ဝဲဒၣ်တၢ်ကစီၣ်တခါ, ယကဒိကနၣ်သု, တၢ်လၢပကဲထီၣ်ပှၤကညီန့ၣ်မး ပတဲလၢပထးခိၣ်တသ့ဘၣ်. ခဲခဲအံၤန့ၣ် ပကဘၣ်ဟံးန့ၢ် action. ပပှၤကလုာ်န့ၣ် ပကဒိးစံၣ် ဒိးစံၣ် ဒိးစံၣ်ဒီးယုၢ် 70 ဘျဲၣ် ပကဒိးစံၣ်ဒီးယုၢ်ဒုး အတၢ်သံလီၤမၢ်လၢလဲၣ်. တလိၣ်ပယီၤသုးဟဲစၢၤလၢကျိလၢကျိဘၣ်ဘၣ်. ပကွၢ်လၢတၢ်ကၠိခ့ကါတၢ်အိၣ်သးဖီခိၣ် တၢ်လဲၤထီၣ်လဲၤထီဖီခိၣ်ဒီး တၢ်မၤဘၣ်ဒိက့ၤဟီၣ်ခိၣ်ဖိခွဲးယာ် လၢပှၤတကလုာ်ဒီးတကလုာ်အဘၢၣ်စၢၤ အဒွဲပူၤမ့ၢ်ဂ့ၤ, လၢပှၤတကလုာ်ဒီးတကလုာ်အဘၢၣ်စၢၤမ့ၢ်ဂ့ၤန့ၣ် အိၣ်ဝဲတဘျုးမံၤတဘျုးခါလီၤ. အဒိၣ်အအါ လီၤဆီဒၣ်တၢ်လၢ ဝဲပအိၣ်ပဟီၣ်ကဝီၤပူၤ ပကလုာ်ဒူၣ်အကျါ လီၤဆီပယီၤသုး လၢအဟံးန့ၢ်ဆူၣ်တၢ်စိတၢ်ကမီၤ ခဲဝဲသုးမီၤစိရိၤဒုဒီး ဟးမၤလိမၤဝဲတၢ် မၤဘၣ်ဒိဘၣ်ထံးဝဲဒၣ် ဟီၣ်ခိၣ်ဖိခွဲးယာ်န့ၣ် အယဲၢ် အဝဲသ့ၣ်သ့ၣ်ညါ, အဝဲသ့ၣ်န့ၣ် ဖးသ့ၣ်ညါတၢ်ညါ, အဝဲသ့ၣ်ကဲခိၣ်နၢ်န့ၣ် အဝဲသ့ၣ်သ့ၣ်ညါတၢ်ခဲလၢာ်ခဲဆ့လီၤ. လၢအဝဲဒၣ်ပယီၤသုးမီၤစိရိၤမၤဟးဂီၤဝဲဒၣ်ဟီၣ်ခိၣ်ဖိခွဲးယာ်, ပယီၤသုးမီၤစိရိၤမၤဟးဂီၤဝဲဒၣ်အပှၤကလုာ်အတၢ်အိၣ်တၢ်ဆိးကၠိဖိကီၢ်ဖိ ခဲလၢာ်ခဲဆ့, ခဲလၢာ်ခဲဆ့တၢ်ခွဲးတၢ်ယာ်န့ၣ် အဝဲသ့ၣ်သ့ၣ်ညါ. ဘၣ်မနုၤအဃိသးလၢအဝဲသ့ၣ်ကျါန့ၣ်မး, ပှၤအအၢသံ ပှၤအဃိၣ်သံ ပှၤတပိာ်ချံတပိာ်ကျိၤဘၣ်တဒူၣ်န့ၣ် အဝဲသ့ၣ်နီၤဟးထီၣ်တဘူၣ်ဘၣ်လဲၣ်. အိၣ်န့ၣ်ကလဲၤစံၣ်နီၤ ဖဲဖဲလၢနဃူဃူနကတဲလၢ ပပှၤပယီၤသုးမီၤစိရိၤမၤနၢၤပပှၤကလုာ်, ပယီၤသုးမီၤစိရိၤမၤနၢၤပှၤ, ပဆ့ၣ်နီၤတဲယဲန့ၣ်တန့ၢ်ဘၣ်, ပကဘၣ်မၤ ပယီၤသုးမီၤစိရိၤမၤနၢၤပပှၤကလုာ်န့ၣ် တမ့ၢ်ထဲလၢပသ့ၣ်ညါဘၣ်, ကလုာ်ဒူၣ်ဃၣ်ဃၢၤစ့ၢ်ကီးသ့ၣ်ညါ, အမဲရကၤကီၢ်သ့ၣ်ညါ, ကယဲၢ်မ့ၢ် UN နာ်က့သ့ၣ်ညါ, ပဆ့ၣ်နီၤတဲဒ်န့ၣ်တန့ၢ်ဘၣ်. ခိၣ်နၢ်လၢသုကျါသုမ့ၢ်တဆီတလဲန့ၣ်မး, တဃာ်လၢသုသးအံၤန့ၣ် သုပှၤကလုာ်န့ၣ်မး ကဘၣ်အိၣ်မူဒ်လီၤ. အအံၤဖိသၣ်သ့ၣ်တဖၣ်အံၤ လီၤသးကညီၤထဲလဲၣ်သုဆိကမိၣ်ဘၣ်. အအံၤဖိသၣ်သ့ၣ်တဖၣ်အံၤ ဘၣ်ဟးမၤလိလံာ်လၢ အဝဲဒၣ်တၢ်စူၤကျါ, မူခိၣ်စူၤထံကျါ, လၢဒဲဖိကၠီၣ်ပူၤ, ဘၣ်အိၣ်ခိးကနၣ်ဒၣ်လၢကဘီယူၤဟဲ, ဘၣ်အိၣ်ခိးကနၣ်ဒၣ်လၢ မတၤတဂၤကကွံာ်လီၤကျိဖးဒိၣ်, အိၣ်လၢတၢ်ပျဲၢ်တၢ်ပြုၢ်ပူၤ, တဘၢဘၢအံၤန့ၣ် ပကစံၣ်နီၤတဲဖဲန့ၣ်အလီၢ်တအိၣ်. ပကမၢလၢ ပကဟးဃ့လၢ ထံကီၢ်တဘ့ၣ်န့ၣ် မၤစၢၤပှၤ စိာ်သန့ၤန့ၢ်ပှၤမီၤစိရိၤ, မၤစၢၤပှၤစိာ်သန့ၤ, အတမ့ၢ်ဘၣ်. လၢသုကျါန့ၣ် ခိၣ်နၢ်စဲးနီၣ်ခိၣ်နၢ်လၢဆၢထၢၣ်လၢအပှၤကလုာ်န့ၣ် အကဘၣ်အိၣ်မး. ကဲလီၤသုးက့ယဲၢ်သုးက့ခိၣ်ဒီး ယကအဲၣ်ဒိးတဲအီၤအါဘၣ်မး, အဘၣ်လဲၣ်န့ၣ် ဖုဘီမ့ၢ်ဝံၤန့ၣ်အဝံၤလီၤ. အါထီၣ်ကိာ်ပူၤသ့နီတမံၤဘၣ်. မ့မ့ၢ်လၢအကစၢ်ကျိၤကျါန့ၣ် လၢအကစၢ်ပှၤကလုာ်အဂီၢ် လၢအကသ့ၣ်စးဖီအပှၤကလုာ် ကမၤနးအပှၤကလုာ်ဒုး အတအိၣ်ဘၣ်. ဘၣ်ဆၣ်သနာ်က့န့ၣ် ဝဲပဘၣ် အဝဲသ့ၣ်န့ၣ် ခိၣ်အစိကမီၤအိၣ်, ဘၣ်ဆၣ်တၢ်တခါလၢအတဘၣ်ဘၣ်နာ်က့ အဝဲသ့ၣ်ကဂဲၤဆၢထၢၣ်ထီဒါ, အဝဲသ့ၣ်မၤတဘူၣ်. ပှၤမ့ၢ်လဲၤဆၢန့ၣ်ဘျီ ကမ့ၢ်ဒ်န့ၣ်လီၤ. ပှၤမ့ၢ်လဲၤဆၢန့ၣ်ဘျီ ကဘၣ်ဒ်န့ၣ်လီၤ. ပမၤစဲန့ၣ် ပပှၤကလုာ်သံလၢဝဲဒၣ်န့ၣ် ခဲခါအံၤ အဝဲဒၣ်ပဝဲပှၤကမျၢၢ်သ့ၣ်တဖၣ်န့ၣ် အိၣ်ခိးဝဲဒၣ်ခိၣ်နၢ်လၢအမ့ၢ်အတီခဲပၢၢ်ထီၣ်ဆံးလံ. လၢသု လၢ KNU ကညီဒီကလုာ်စၢဖှိၣ်အကျါန့ၣ် ယကတဲသု ခိၣ်နၢ်လၢအဂ့ၤဆၢထၢၣ်တၢ်မ့ၢ်တၢ်တီအဲၣ်အပှၤကလုာ်ဒီဒူၣ် အပျံၤတၢ်သံ အသံတဘူၣ်ဘၣ်. အသးကိၢ်လၢပှၤကဘုၣ်သံအဝဲသ့ၣ်, အသးကိၢ်လၢပှၤကမၤသံခူသူၣ်အဝဲသ့ၣ်, အသးကိၢ်လၢပှၤကဒိးဟးထီၣ်အဝဲသ့ၣ်လၢမူဒါပူၤ, တၢ်တဘၣ်နာ်က့ထီဒါဝဲတဘူၣ်ဘၣ်. တၢ်ဝဲန့ၣ်န့ၣ် ပမ့ၢ်တဲလၢအဆါအီၣ်ပှၤကလုာ်ပတဲသ့, ပမ့ၢ်တဲလၢအမ့ၢ်တဲလၢပှၤ, ပမ့ၢ်တဲလၢတအဲၣ်ပှၤကလုာ်ဘၣ်သ့ၣ်ပတဲသ့, ပမ့ၢ်အဲၣ်ပှၤကလုာ်န့ၣ် ဘၣ်ဆၢထၢၣ်ကဘၣ်ဘူး. မ့ၢ်တမၤလၢကလုာ်ဒူၣ်တဒူၣ်, ဖဲလဲၣ် ခီဖျိမၤဝဲ မ့ၢ်တမၤလၢပှၤကညီအကျါဒီး မၤဝဲလၢကချ့ၣ်, မ့ၢ်တမၤကချ့ၣ်ဒီးမၤရကၢ, မ့ၢ်ခီဖျိဟးမၤဝဲလၢကလုာ်ဒူၣ်အကျါန့ၣ်အိၣ်ဒီး ကိးမုၢ်နံၤဒဲးဃၣ်ဃၣ်မး စးလၢအဟံးတၢ်စိတၢ်ကမီၤဝံၤလီၢ်ခံန့ၣ် တၢ်ယဲၢ်နံၣ်တီၢ်န့ၣ်ဒီး မၤဝဲကိးမုၢ်နံၤဒဲးဃၣ်ဃၣ်လီၤ. ယကတဲနီၢ်မးနၤစဲးသုးက့ခိၣ်, ပယီၤသုးမီၤစိရိၤမၤနၢၤပပှၤကလုာ်အံၤန့ၣ် တမ့ၢ်ဖဲတၢ် 5 နံၣ်အတီၢ်ပူၤဘၣ်, တၢ် 76 နံၣ်အတီၢ်ပူၤ လဲၤဒွးဖဲလၢမၣ်စူၣ်ကံၤသ့ၣ်သ့အနၤတဂ့ၤ. နပှၤကလုာ်န့ၣ် ဒွးန့ၢ်လၢ 1948, 1949, အဝဲဒၣ်နသုက့ၤစးထီၣ်ကဒါတၢ်ပၢၢ်ဆၢတုၤလၢမုၢ်မဆါတနံၤညါအံၤန့ၣ် ဘၣ်စံၣ်မှံဟးဖျိးယဲအံၤလီၤ. ဘၣ်တၢ်ဒွဲၣ်ဝီအဟံၣ်ယဲအံၤလီၤ. ဘၣ်တၢ်မၤနၢၤမၤခီၣ် ဘၣ်တၢ်ကၠိလၢဘိကၠိလၢဝဲဒၣ်ယဲအံၤလီၤ. 71 နံၣ်န့ၣ် နသုသးပ့ၤနီၣ်ဝံၤလၢကျဲမတၤဒုလဲၣ်. ပဆ့ၣ်နီၤတဲတန့ၢ်ဘၣ်. ပကဘၣ်မၤ action. ဝဲအံၤသုမ့ၢ်ဆ့ၣ်နီၤန့ၣ် သုကတဲမနုၤလဲၣ်. ပယီၤမၤနၢၤသု, ပယီၤမၤနၢၤသုထံဖိကီၢ်ဖိ, ပယီၤမၤနၢၤ, ပယီၤမၤ, ပယီၤန့ၣ် အတၢ်မၤန့ၣ် ပသ့ၣ်ညါလံ ပဘၣ်ဆ့ၣ်နီၤတဲလီၢ်တအိၣ်လၢၤဘၣ်. တၢ်လၢပကဘၣ်တဲန့ၣ်မး ဆ့ၣ်နီၤသကိးတဲသကိးလၢပှၤကညီလၢမၤလၢအထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်န့ၣ်, မ့ၢ်အမၤလၢအပှၤကလုာ်အဂီၢ်တုၤလီၤတီၤလီၤထဲလဲၣ်ပှၤသ့ၣ်တဖၣ်န့ၣ်, မ့ၢ်တအဲၣ်ဒိးမၤလၢအပှၤကလုာ်အဂီၢ်ဘၣ်န့ၣ် နီၢ်ဟးထီၣ်ဝဲခဲလၢာ်, မၤတံာ်တာ်တၢ်. အါန့ၣ်လီၤဆီ ပဝဲလၢကီၢ်သူလ့ၤအပူၤ လၢကညီဖိ ပကီၢ်လုာ်နွံဘ့ၣ်သုးက့နွံဘ့ၣ်အပူၤန့ၣ် မ့ၢ်ဘၣ်တဲအိၣ်ဝဲကိးမုၢ်နံၤဒဲးဃၣ်ဃၣ်န့ၣ် ပတဲဘူးတဲသ့လီၤ. အဃိန့ၣ်ဒီး အလီၢ်အိၣ်ခဲလၢ ပဘၣ်တၢ်သ့ၣ်တဖၣ်န့ၣ်န့ၣ် ပကဟ့ၣ်ခီဟ့ၣ်နီၤလိာ်သးမ့ၢ်ဂ့ၤ, ဒုးထံၣ်လိာ်သးမ့ၢ်ဂ့ၤ, ဒုးတၢ်တူၢ်ဘၣ်ခီၣ်ဘၣ်လၢပှၤအါဂၤတူၢ်ဘၣ်ဝဲ, ဒီးပှၤအါဂၤတပာ်သူၣ်ပာ်သး တသ့ၣ်ညါဒံးဝဲဒီး တပလၢၢ်ဘၣ်ဒံးဝဲန့ၣ် ကအိၣ်ဒံးဘၣ်ဖုးဧါ, တၢ်ထံၣ် ကဲသိးပပှၤကညီဖိအတၢ်တူၢ်ဘၣ်ဒိအံၤမး, မ့မ့ၢ်လၢကလုာ်ဂၤဒုးတူၢ်ဘၣ်တူၢ်ဘၣ်သ့ၣ်ညါဘၣ်. မ့မ့ၢ်လၢပှၤကညီဖိဒုးအတူၢ်ဘၣ်လၢာ်ဘျီလံဧါ. သုဆိကမိၣ်န့ၣ်ကလီၤ, တမ့ၢ်ထဲလၢပှၤကညီလၢအိၣ်လၢထံလီၢ်ကီၢ်ပူၤ စံၣ်ပယီၤတဒူၣ်န့ၣ် တၢ်တူၢ်ဘၣ်အိၣ်ဘၣ်. ပှၤကညီအိၣ်လၢဒဲကဝီၤပူၤသ့ၣ်တဖၣ်နာ်က့အတၢ်တူၢ်ဘၣ်အိၣ်, ဘၣ်တၢ်ဆီၣ်တံၢ်မၤနၢၤအီၤလၢပယီၤအိၣ်, ဘၣ်တၢ်မၤတရီတပါအီၤလၢယိၤအိၣ်, ဘၣ်တၢ်မၤတရီတပါအီၤလၢ အဝဲဒၣ်ဟ နသုထံဖိကီၢ်ဖိလၢကီၢ်ပယီၤကီၢ်ယိၤကီၢ်တကပၤ, ကီၢ်ပယီၤကီၢ်လါတကပၤန့ၣ် ဘၣ်တၢ်မၤနၢၤမၤဖှီၣ်လၢပယီၤ, အိၣ်လၢယိၤကီၢ်တကပၤန့ၣ် ဘၣ်တၢ်မၤနၢၤမၤဖှီၣ်လၢယိၤသုသ့ၣ်ညါ. သုထံဖိကီၢ်ဖိန့ၣ် ဟးအိၣ်တၢ်လီၢ်ပှဲၤတီၤလဲၣ်န့ၣ် အဘၣ်တူၢ်ဘၣ်တၢ်ခဲလၢာ်လီၤ. ခီဖျိလၢနသု အဲၣ်သုပှၤကလုာ်, သုထီဒါပှၤအၢပှၤသီတဘူၣ်ဘၣ်. ပမ့ၢ်ဘၣ်တဲသုပှၤကလုာ်ဘၣ်ကီဘၣ်ခဲန့ၣ် လၢသုဃိလီၤ. ခိၣ်နၢ်တဂၤမၤတၢ်တဘၣ်ဘၣ်, ကီၢ်ဆၣ်ခိၣ်တဂၤမၤတၢ်တဘၣ်ဘၣ်, ကီၢ်ရ့ၣ်ခိၣ်တဂၤမၤတၢ်တဘၣ်ဘၣ်. ဘၣ်ဆၣ်သနာ်က့ အကျိၣ်အစ့မ့ၢ်အိၣ်တစဲး, အဆွေမျိုးအဘိအတံၢ်မ့ၢ်အိၣ်လၢခိၣ်နၢ်တစဲးတမှဲၤန့ၣ် နသုထီဒါတဘူၣ်လၢၤဘၣ်. သုဆ့ၣ်နီၤပာ်ကွၢ်ကဲဒီးအံၤန့ၣ် သုဘုၣ်အါထီၣ်ဘၣ်. တၢ်ဂ့ၢ်ဝဲန့ၣ်လီၤ. ပှၤကညီလၢမၤနးမၤဖှီၣ်အပှၤကလုာ်ကျါန့ၣ် သုသ့ၣ်ပာ်က့ၤ, သုသ့ၣ်ပာ်က့ၤနဟါ, သုမ့ၢ်တပာ်ဘၣ်န့ၣ် သုကဘၣ်ဆၢထၢၣ်ဒၣ်ခီလၢသုပှၤကလုာ်အဂီၢ်. အအံၤလၢ human rights န့ၣ် အမ့ၢ် ပယီၤန့ၣ် မၤဟးဂီၤမၤဒၢမၤ ပတဘၣ်လိၣ်တဲလၢၤဘၣ်. ဖဲလၢသုးက့ခံဒ့မုၣ်တဂၤန့ၣ် နာ်က့ ပှၤတဲလၢပယီၤဟဲဖီၣ်ဆူၣ်တၢ်လၢဟံၣ်ပူၤ ပယီၤမၤသံန့ၣ် ပက့ၤဆိကမိၣ်ပၠးစါ, မ့ၢ်ဘၣ်ဖုးလၢပဖိနီၤ, ဘၣ်ပပှၤကလုာ်လီၤန့ၣ် ဘၣ်ပပှၤကလုာ်လၢသွံၣ်တဘိဘၣ်, ပပှၤကလုာ်လၢကလုာ်တကလုာ်ဃီလီၤ ပသးဘၣ်ဒိ. နသုက့ၤဆိကမိၣ်စါလၢအမိၢ်လီၢ်အပၢ်လီၢ် အဖိလၢအိၣ်တ့ၢ်တဂၤန့ၣ်အလီၢ်မး. သုတၢ်ဆိကမိၣ်သုတၢ်ဒိသူၣ်ဒိသးယကဲန့ၣ် မ့ၢ်အိၣ်န့ၣ်ယတဲသု, သုကီၢ်ပူၤန့ၣ်မ့ၢ် သုကဘၣ်အါထီၣ်ထံသဘျ့ကီၢ်သဘျ့, သုကီၢ်ပူၤန့ၣ်မ့ၢ် သုကဘၣ် declare လိာ်သးလၢယၤယကဲဝဲဒၣ် one nation လၢမ့ၢ်ဒၣ်ထံကီၢ်တဘ့ၣ်ကလုာ်တကလုာ်, သု declare လိာ်သးကဘၣ်ဘူၣ်, ဝဲသုမၤတၢ်တဘူၣ်နီတမံၤမံၤ အိၣ်ကနဲၣ်လၢသုကွၢ်လၢသုစ့ၣ်သုဘၣ်ပျံၤ, သုကွၢ်လၢသုစုထွဲသုဘၣ်ပျံၤ, တၢ်မ့ၢ်သးသုတဲလီၤသုသးလၢသုမၤတၢ်လၢသုထံကီၢ်ဒီးပှၤကလုာ်အဂီၢ်န့ၣ် ပှၤဆါဘၣ်ယသးဒိၣ်မး. တၢ်ကူၣ်ဘၣ်ကူၣ်သ့အိၣ် သုးက့ယဲၢ်သုးက့ခိၣ်န့ၣ်, ဖျိကၠိကနၤလီၤ တမ့ၢ်လၢဟးကွဲးကၢ်စံကၢ်ခွ့ဘၣ်. ဘၣ်ဆၣ်သနာ်က့န့ၣ် တၢ်ကူၣ်ဘၣ်ကူၣ်သ့ဒ်န့ၣ် နမ့ၢ်သူလၢနပှၤကလုာ်အဂီၢ်န့ၣ် သူအီၤလၢ လိၤလိၤဘျၢဘျၢ တဘၣ်မ့ၢ်လၢပှၤမၤထၢမံၤထၢမးနၤဒီး နဟးအုၣ်လီၤကြီတၢ်ခဲလၢာ်ခဲဆ့တဂ့ၤ. ယအဲၣ်ဒိးတဲသုန့ၣ် ပှၤကညီတနီၤန့ၣ် တဲလၢ KNU တဂ့ၤဘၣ်, KNU န့ၣ်အဂ့ၤယဲၢ်, ပှၤမၤတၢ်မၤဖိဒီဒူၣ်အဂ့ၤ, ပှၤတဂ့ၤဘၣ်တဂၤခံဂၤန့ၣ်လီၤ, ပှၤစၢ်ကံၤဝဲတဘူၣ်ဘၣ်, ပှၤထီဒါဝဲတဘူၣ်ဘၣ်, ဒီးပှၤကညီလၢအဲၣ်ပှၤကလုာ်ဒူၣ်ထီဒါတၢ်တဒူၣ်န့ၣ် မ့ၢ်တဘူၣ်ဘၣ်န့ၣ် နဘၣ်တဲလၢအဲၣ်အတအဲၣ်ဒီးပှၤကလုာ်ဘၣ်လီၤ, အဘျုးအဖှိၣ်တအိၣ်ဘၣ်န့ၣ် ကန့ၣ်သုတအိၣ်တဂ့ၤဂီၢ်ဒ်သိး ပကသ့ၣ်ညါတကူၣ်ဂ့ၤ, ဒီးပကထီဒါတကူၣ်ဂ့ၤ, ဒီးပကဂဲၤလိာ်တကူၣ်ဂ့ၤ, ဒ်သိးပတၢ်ခွဲးတၢ်ယာ် ဆူမဲာ်ညါ ကတဘျံးထီၣ်ဝဲအဂီၢ်မ့ၢ်ဂ့ၤ, ဒီးတၢ်လၢပတူၢ်ဘၣ်တ့ၢ်လံသ့ၣ်တဖၣ်ဒီး တၢ်လၢနတူၢ်ဘၣ်သ့ၣ်တဖၣ်န့ၣ် နအဲၣ်ဒိးလၢကတဘျံးဧါ, နသုဘၣ်အိၣ်ဃူအိၣ်ဖိး, နသုတၢ်ဃူတဖိး, သုအ့ၣ်လိာ်သး သုအ့ၣ်လိာ်သး သုအ့ၣ်လိာ်သး, သုခးလိာ်သးကဒဲကဒဲ တၢ်န့ၣ်သုအဲၣ်သုပှၤကလုာ်တမ့ၢ်ဘၣ်. ယကတဲသုဘၣ်ကနၣ်ပှဲၤကဲလံ. အဝဲသ့ၣ်န့ၣ် အတဲဒၣ်သ့ကဲကဲလီၤ, တဲဒၣ်အါန့ၢ်အံၤတသ့လၢၤဘၣ်. ပှၤကညီလၢအဲၣ်ပှၤကလုာ်န့ၣ် ကဘၣ်အဲၣ်တၢ်ဃူတၢ်ဖိး. ပှၤကညီလၢတအဲၣ်တၢ်ဃူတၢ်ဖိးဘၣ်န့ၣ် တအဲၣ်ပှၤကလုာ်ဘၣ်လီၤ. အဝဲန့ၣ်ပျီပျီရှဲရှဲလီၤ. အအံၤ အဝဲန့ၣ်န့ၣ် ယအဲၣ်ဒိးတဲသု, ပှၤကညီလၢတအဲၣ်တၢ်ဃူတၢ်ဖိးဘၣ်န့ၣ် ပှၤကညီလၢဟးမၤအိၣ်မဲာ်လၢ anti scammer တဒူၣ်န့ၣ်, အအံၤ အဝဲသ့ၣ်လဲၤရှင်းဝဲဒၣ် scammer လၢ DKBA တၢ်လီၢ်ဧါ, မ့မ့ၢ်လၢ BGF တၢ်လီၢ်လဲၤရှင်းဝဲတဘူၣ်ဘၣ်ပျံၤတၢ်, ဘၣ်ဆၣ်သနာ်က့တဲလီၤလၢတၢ်ကစီၣ်အပူၤန့ၣ် မ့ၢ် BGF န့ၣ် မတၤဒုမတၤဒုမၤ, အမ့ၢ်တၢ်မၤတဒူၣ်န့ၣ် ဒုးဝဲပတတူၢ်လိာ်ဘၣ် တဘၣ်ဘၣ်, ဒီးတကြၢးဘၣ်, တမ့ၢ်တၢ်လၢပဘၣ်မၤလၢပဟီၣ်ကဝီၤပူၤဘၣ်. ဒီးအဝဲသ့ၣ်တဲဝဲဒၣ်ဝံၤန့ၣ်အံၤ, တရိးလဲၤတရိး BGF, KNU, PC လဲၤသူၣ်ထီၣ်ဝဲဒၣ် casino လၢအသီအံၤ, လၢယတဲသုလၢမဲၢ်လး တၢ်လီၢ်သီ, မဲၢ်လးထၣ်တၢ်လီၢ်သီန့ၣ်အံၤ, တ့ဝဲဘၣ်အဖၢ သူၣ်ဝဲဘၣ်အဖၢလီၤနီၤ, တၢ်လီၢ်ဒုးအီၤဘၣ်ဒိကၠိလၢအယံၤလီၤအံၤ, အအံၤန့ၣ် တရိးမုၣ်သ့ၣ်တဖၣ်န့ၣ်မး ညါဘီၣ်ဘီၣ်ဖိလီၤ, လဲၤဟဲတ့တၢ်ဖဲအံၤန့ၣ်, ကူစကၢၤဖုဖုဖိညၣ်ဝါကျူ, ဆီတဘ့ၣ်န့ၣ် ဝၤဆါသၢပီၢ်န့ၣ် အဝဲသ့ၣ်ပှ့ၤတမၢ, အဝဲသ့ၣ်ဟၢဘျီဒ်န့ၣ် ပှၤစဲးကစၢ်ဒူၣ်န့ၣ် ပှၢ်တရိးဟဲပှ့ၤအီၣ်တၢ်အံၤ ပှၤဟဲတ့တၢ်ယဲလီၤ တရိးဟဲလီၤဒီဒူၣ်မး, တရိးဟဲပှ့ၤအီၣ်ဝဲသ့ၣ်တၢ် ဆီတဘ့ၣ်န့ၣ်တမၢ, အဝဲဟၢ ကဲသဒီး ကျီၢ်ညၣ် 1 ကံလိ 1 ကံလိန့ၣ် ပှၤပှ့ၤလၢအမၢ, ဆါန့ၣ်ညီသူၣ်ဖှံသးညီတံၢ်, အအံၤန့ၣ်န့ၣ် KNU မ့ၢ်တဲလၢယၤအံၤထီဒါ scammer တၢ်မၤလီၤန့ၣ်, အအံၤန့ၣ်ပှၤသူၣ်ထီၣ်တဝံၤဒံးဘၣ်, casino တဖျၢၣ်အံၤန့ၣ် ပှၤသူၣ်ထီၣ်တဝံၤဒံးဘၣ်, နတသုတလဲၤတြီဘၣ်လီၤ. ပှၤတသူၣ်ထီၣ်ဘၣ်ဒီးသုတတြီဘၣ်လီၤ. အအံၤ, ပှၤ အအံၤနီၤ, ယံာ်ယံာ်ပှၤသူၣ်မ့ၢ်ဝံၤန့ၣ် ပှၤတဲလၢပှၤကဂဲၤလိာ်ကွဲ casino လီၤ. လၢခံတလါခံလါဒီးဘျီလံန့ၣ် ကကဲထီၣ်ယဲလဲၣ်, ကကဲထီၣ်ဃဲသဲယိာ်ဒီး ကဲထီၣ်ဃဲသဲယိာ်ဒီးမ့ၢ်ဝံၤမး, ကကဲထီၣ်ဒီးလၢ scammer တၢ်မၤဒီး, မ့ၢ်ဧါ, အဃိသတးန့ၣ် ယကတဲသုဒီပုၢ်ဝဲၢ်သ့ၣ် တၢ်ဝဲအံၤန့ၣ် အကြၢးဧါ. က့ၤဆိကမိၣ်ပၠးစးဝါ မ့မ့ၢ်လၢကၠိသရၣ်မုၣ်, ကၠိသရၣ်သရၣ်မုၣ်အလဲခီဒုန့ၣ် တလါတမၢမးဟ့ၣ်ဝဲတန့ၢ်ဘၣ်. ကၠိသရၣ်သရၣ်မုၣ်သ့ၣ်တဖၣ်န့ၣ် ဘၣ်သိၣ်လိမုာ်သးမၤကလိတနီၤဒံး. လၢညါခါန့ၣ် ဟ့ၣ်ဝဲဒၣ်တနံၣ်န့ၣ် တကလးခံမၢ လၢခံန့ၣ် ကဲထီၣ်တကလးတမၢ ကဲကဲ တနံၣ်ညါကဲထီၣ်က့ၤ 75,000 ပီၢ်လီၤ. တၢ်လၢတၢ်လီၢ်တၢ်ကျဲယဲအံၤန့ၣ် ပမ့ၢ်ဘၣ်သးသူၣ်ထီၣ်န့ၣ် ဘၣ်သူၣ်အီၤလၢကၠိလၢကီၢ်တမ့ၢ်ဧါ. ဟါ, ပဘၣ်ဟးသူၣ်အီၤလၢ casino ဃဲသဲယိာ်ဧါ. နထံနကီၢ်မးတအိၣ်ဒံးဘၣ်. နပှၤကလုာ်တၢ်ကူၣ်ဘၣ်ကူၣ်သ့မးတလၢတပှဲၤဒံးဘၣ်. နဟးသူၣ်ထီၣ်ဆိလၢတၢ်လမၤလီၤထြၢ နပှၤကလုာ် သုက့ၤဆိကမိၣ်ပၠးစးကွၢ်ထံ, အဘၣ်, အအံၤအဘၣ်, ဒီဒူၣ်ဒီထၢ, တရူးလဲလဲ, တဲလၢနီၢ်စံၣ်ထီၣ်တရူး scammer ဒီး, ဟဲလူၤပျီကဒါတရူး, အဝဲဒၣ်ကျဲလဲၣ်လၢကဲလီၤ. အအံၤန့ၣ်, တၢ်လၢမ့ၢ်ဝဲဒၣ်မဲၢ်လးထး, တၢ်လီၢ်သီန့ၣ်, KNU တၢ်ပၢနီၤ, KNU မ့ၢ်တတူၢ်လိာ်ဘၣ်န့ၣ် မတၤတဂၤလဲၤတ့ထီၣ်တၢ်န့ၢ်တဂၤလဲၣ်. ဟါ, KNU မ့ၢ်တတူၢ်လိာ်ဘၣ်န့ၣ် မတၤလဲၤတ့ထီၣ်န့ၢ်တဂၤလဲၣ်. မတၤတဂၤမးလဲၤတ့ထီၣ်တန့ၢ်ဘၣ်. အအံၤလၢခံဘျီဒုန့ၣ်, ဖုဖုခးဝ့ၤ, ကဲလဲၣ် ဖုဖုခးဝ့ၤ ဖုဖုတီနံၤကတဲဒၣ်လၢ, ဒီကိစ္စ ငါတို့ ဘာမှမသိဘူး, ငါတို့နဲ့ လုံးဝမဆိုင်ဘူး, ဒီကိစ္စကိုလည်း ခွင့်ပြုစရာလည်း အကြောင်းကို မရှိဘူး. အခုက မခွင့်ပြုဘူးဆိုရင် သွားပြီးတော့ ဘာလဲ ဟို မလုပ်နဲ့လေ. အအံၤနီၤ, လၢတၢ်လီၢ်သီမဲၢ်လးထး, casino အသီန့ၣ်, တ့ထီၣ်ဝဲဘၣ်ပပၢလီၤ. စဲးသီၣ်ကိးနံၤဒဲး ယိၤတဟ့ၣ်အဝဲသ့ၣ်မ့ၣ်အူဘၣ်န့ၣ် အဝဲသ့ၣ်မၤလၢအဝဲသ့ၣ်ကစၢ်စဲးန့ၣ် သီၣ်ညါန့ၣ် ကထၢပာ် အဃိန့ၣ် အပဖဲလဲၣ်, သုတဲလၢသုပှၤကလုာ် သုခိၣ်သုနၢ်ကမၤန့ၢ်သု သုထံသုကီၢ်, အတ့ထီၣ်ဆိန့ၢ်သုလၢ casino, အတ့ထီၣ်ဆိန့ၢ်သုလၢအဝဲဒၣ်, အဝဲဃဲသဲယိာ်, အန့ၣ်န့ၣ်ပှၤကမၤန့ၢ်သုထံသုကီၢ်, ပှၤထံပှၤကီၢ်ဒီဒူၣ်ဒီထၢ, ယထံၣ်လၢပှၤထံပှၤကီၢ်န့ၣ်မး, ပှၤတ့ထီၣ်လၢဆိ, ပှၤတ့ထီၣ်လၢတၢ်ဆါဟံၣ်, ပှၤတ့ထီၣ်လၢပှၤကမျၢၢ်ဂီၢ်, ပှၤဃုန့ၢ်ဆိပှၤကမျၢၢ်တၢ်ဖံးတၢ်မၤ, ပှၤဒိးအိၣ်ထီၣ်ဆိကိးမနံၤလၢပှၤထံလီၢ်ကီၢ်ပူၤလၢပှၤဒိးမၤပှၤထံဖိကီၢ်ဖိ ကဲသိးပှၤထံဖိကီၢ်ဖိကအိၣ်ဘၣ် ဝဲအံၤကဲသိးထံဖိကီၢ်ဖိကဖှီၣ်သံ, ကစွဲလၢ အဝဲဒၣ်ပကတဲလဲၣ်, casino ကစွဲလၢဃဲသဲန့ၣ် ကဲသိးထံဖိကီၢ်ဖိတလဲၤထီၣ်လဲၤထီဘၣ်န့ၣ် ဆီလီၤန့ၢ်ဆိဝဲဆိလၢ casino န့ၣ်, တဆီလီၤဆိဝဲလၢတၢ်အီၣ်တၢ်ဖံးအီၣ်မၤအီၣ်လီၢ်. အန့ၣ်သုတဲလၢတဲဟးဂီၤတၢ်, ပှၤကညီလၢတဲလၢတဲဟးဂီၤတၢ်တဒူၣ်န့ၣ် အအံၤတၢ်လီၢ်တခါအံၤန့ၣ် မ့ၢ် KIC လဲၤ interview ဒံး တၢ်လီၢ်တခါအံၤ ပှၤကတ့မတၤဒ်လဲၣ်, တၢ်လီၢ်တခါအံၤန့ၣ် ဘၣ်ဃးဒီးမတၤဒ်လဲၣ်, ဟဲတ့အီၤလၢဟီၣ်ကဝီၤပူၤလၢတၢ်ဂ့ၢ်မတၤဒ်လဲၣ်, ဘၣ်မနုၤအဃိသတးလၢတရူးဘၣ်ဟဲလီၤတၢ်ဒ်လဲၣ်, ဖဲလဲၣ်စီၤဆၣ်သီ, စီၤကၤ, လဲၤ interview ဒံး, န interview တၢ်ဘၣ်ဂ့ၤမး KTLA လဲၤ, သုးခိၣ်ထါဆဲး, အဝဲဒၣ်ယလဲၤသုးခိၣ်ထါဆဲး ထံဆဲးမဲာ်ယွၤသုးရ့ၣ်န့ၣ် ဟးထီထီၣ်ဘၣ်ပှၤဘဲတစ့, အအံၤန့ၣ် တလိၣ်လၢထီထီၣ်ဘဲတစ့ဘၣ်. တၢ်ဝဲန့ၣ်ကဲထီၣ်သးလၢသုဟီၣ်ကဝီၤပူၤ, လဲၤ interview ဒံး, လဲၤသံကွၢ်သံဒိးဒံး, လၢမဲၢ်လးထါန့ၣ်, အမၤမတၤဒ်လဲၣ်တဲအီၤ, တရူးတဒူၣ်န့ၣ် ဟဲမၤမတၤဒ်လဲၣ်လၢပဟီၣ်ကဝီၤအံၤ, ဟဲတ့ထီၣ်မတၤဒ်လဲၣ်. တၢ်မၤလၢသုဘၣ်မၤအီၤသုတမၤ, တၢ်မၤလၢ ဟးအူယူၤအူပျၤဒ်သိးထွံၣ်လၢထီ, လၢအဝဲဒၣ်ဟးတဲအၢတဲသီတၢ်တဲလီၤမုၢ်လီၤဖးအပှၤကလုာ်အီၤဒုး ဟးထီၣ်ဃုာ်လၢ အဝဲဒၣ် Karen Information Center အတဲကြီတၢ် တၢ်လၢတၢ်ကစီၣ်သန့န့ၣ်, တၢ်ကဲထီၣ်သးလၢထံလီၢ်ကီၢ်ပူၤန့ၣ် ပကဘၣ်တဲကိးမံၤဒဲးလီၤ. အအံၤ, တ့ထီၣ်တဝံၤဒံးဘၣ်, တ့အဖၢလီၤ. ကဲသိးကဲထီၣ်ဘၣ်န့ၣ် သုကဘၣ်မၤယဲလဲၣ်မ့ၢ်ဧါ, သုမ့ၢ်တဲလိာ်သးလၢ ယၤယကဲဝဲဒၣ် ပဝဲဒၣ်ပကဲကရၢၢ်မိၢ်ပှၢ်ဒုး ပတလီကၢဝဲဒၣ်တၢ်လီကစၢ်သ့ၣ်တဖၣ် တၢ်တဘၣ်အိၣ်ဘျးဒါ, တၢ်မၤဟးဂီၤဟီၣ်ခိၣ်ဒီဖျၢၣ် အဝဲ ပှၤဟီၣ်ခိၣ်ဖိခွဲးယာ်ဒုး ပတမၤဘၣ်, ပတမၤဘၣ်န့ၣ် လဲၤတြီမး ပတဲပျးသုလၢတၢ်လီၢ်တၢ်ကျဲဒီး ဘၣ်ဆၣ်သနာ်က့န့ၣ် PC အဝဲဒၣ်နီၢ်ပ့, နီၢ်ပ့, နီၢ်ပ့, PC နီၢ်ပ့, လဲၤကိးနံၤဒဲးလီၤဖဲတၢ်လီၢ်ဝဲအံၤ နီၢ်ပ့ကဘၣ်ပာ်လၢပှၤကျါ ယကတဲသုပှၤကညီဖိကိးဂၤဒဲး, PC, DKBA, BGF, အဝဲဒၣ်ဟၢ DKBA, မၤသကိးတၢ်ခဲလၢာ်ခဲဆ့လီၤ. မၤအီၣ်စံးဘှီယဒ့ဒ်သိးလီၤ. ဘၣ်ဆၣ်သနာ်က့ ကဲသဒီးလၢနသုကထံၣ်ဂ့ၤအဝဲသ့ၣ်န့ၣ် အဆီၣ်သနံးဝဲဒၣ် DKBA လၢ BGF လၢ PC လၢ မၤသကိးတၢ်လၢပယီၤ, မၤအဝဲသ့ၣ်ကစၢ်နာ်က့ လဲၤအီၣ်ဝဲစုဃံၣ်စုဃိး, အအံၤ ဟီၣ်ခိၣ်လီၢ်ဝဲအံၤ အဝဲသ့ၣ်မ့ၢ်တငါလီၤဘၣ် မတၤတဂၤမၤကန့ၢ်လဲၣ် မ့ၢ်ကါ လၢအဝဲသ့ၣ်ဟီၣ်ကဝီၤန့ၣ် ဟါ အံၤ စကဲမူတဲတၢ်တခါအံၤန့ၣ်ကမၣ်, စကဲမူတဲတၢ်တခါအံၤကမၣ်လီၤ. အဝဲဒၣ်ဟၢ အတမ့ၢ် KNU တူၢ်လိာ်ဘၣ်, လၢ AW မး, လၢ AW တဲလီၤဒံး, AW ဘူၣ်ဘၣ်, တဲလီၤလၢ KIC တၢ်ကစီၣ်ပူၤန့ၣ်, ပှဲၤ လၢအဝဲဒၣ်မဲၢ်လးထၣ်တၢ်လီၢ်သီန့ၣ်, အဝဲဒၣ် BGF ဒုးအိၣ်ထီၣ်ဝဲဒၣ်ဟီ အမ့မ့ၢ်အ PC ဒုးအိၣ်ထီၣ် အမ့ၢ်ဒၣ် KNU PC BGF မၤသကိးတၢ်ဂၤ, မ့မ့ၢ် KNU ငါလီၤဟီၣ်ခိၣ်လီၢ်ဒီးခီဧါ, တ့ထီၣ်ဒီး casino လဲၤမး, လဲၤ AW မး. အအံၤဒီး ဝါ Facebook နာ်က့ က့ၤလီၤအိၣ်လၢကီၢ်ပူၤမ့ၢ်ယါ, မဲၢ်လးထၣ်န့ၣ် အဘူးလၢဘဲကျိးလီၤ, လဲၤလီၤဃုကွၢ်စးတၢ်လီၢ်တခါအံၤဒံး, ကဲသိးဒီးလၢဟၢ ပပှၤကညီဖိန့ၣ် သုမၤလၢသုပှၤကလုာ်အဂီၢ်ယါ, ပပှၤကညီဖိကဲကဒီး တၢ်တခါအံၤ ကဲထီၣ် casino ဝံၤ ကဲထီၣ်ဃဲသဲယိာ်ဝံၤ ကဲထီၣ်ဒီးလၢ scammer တၢ်လီၢ်ဒီး, အဃိသတးန့ၣ် ပပှၤကလုာ် ပပှၤကညီဖိအမံၤကဟးသၣ်ဟးကဝီၤလၢ ဟီၣ်ခိၣ်ဒီဖျၢၣ်ဒီး နသုမ့ၢ်ပာ်သးလၢသုမၤတၢ်လၢသုထံကီၢ်ဒီးပှၤကလုာ် သုက့ၤလီၤလၢယိၤကီၢ်ဒီး သုလဲၤကွၢ်မး, သုလဲၤ interview ဒံး, သုမၤမတၤဒ်လဲၣ်, တၢ်ဂ့ၢ်ဝဲအံၤန့ၣ် သုဘၣ်မနုၤလၢသုမၤလဲၣ်, လဲၤတဲမး ဟးမၤအိၣ်မဲာ် ဟးမၤအိၣ်နါ, ဟးအီၣ်ကျိၣ်အီၣ်စ့, ဟးတဲအိၣ်မဲာ်, ဟးတဲလီၤလၢမဲာ်လၢယသိးတၢ်ကူၣ်ဘၣ်ကူၣ်သ့အိၣ်မတၤဒီး တကျၢၢ်သံတပီကျိ, ပှၤသူအီၤသ့နီတမံၤဘၣ်. တၢ်လၢကဲဘျုးကဲဖှိၣ်ကမၤဘၣ်ဒိဝဲဒၣ်အပှၤကလုာ်ဖိဒံဖိတၢ်သူၣ်ဘီၣ်သးစၢ်လၢခါဆူညါဂီၢ်ဒုး, ကဘၣ်ဟးပံးဝဲဒၣ်တအိၣ် အအံၤဝဲအံၤ အဝဲသ့ၣ်မ့ၢ်တဲဝဲဒၣ်မး, နီၢ်စကဲမူ, အဝဲဒၣ်အံၤ, အအံၤနီၤအံၤ, သုထံၣ်ဧါ, ဒီဒူၣ်, ဟဲကၠီၤလီၤတၢ်ဖိတၢ်လံၤခူၣ်ဒီးပှၢ်ဒီနံၤဒီနၤအံၤ ကါဖးဒိၣ် ပှၤဘၣ်ဒိကၠိလၢအယံၤလီၤ. ပှၤလဲၤဒိလၢအဘူးတန့ၢ်ဘၣ်အိၣ်လၢ camera, နီၢ်ပ့လၢန့ၣ်, နီၢ်ပ့လၢအပှၤအိၣ်ခိးညါန့ၣ်တၢ်ဝးဝး အအံၤတၢ်လီၢ်ယဲၢ်မ့ၢ်တဲလၢ နီၢ်စကဲမူ, ပသူၣ်ထီၣ်ဝဲဒၣ် university, Karen University, ဖုဘိၣ်မၠး university ဒုးဘၣ်ဒီးဆိကမိၣ်ဒီး နီၢ်စကဲမူကသးခုကဃဲၤဃ့, အဝဲအံၤတမ့ၢ်ဒီး သူၣ်ထီၣ်သူၣ်ထီၣ်လၢ casino လဲၤသူၣ်အီၤထံန့ၣ် ဘိးဘိးလၢဖိဒံဖိသၣ်သဝီ, လၢဘိးဘၣ်လၢကၠိ, ဘိးဘၣ်လၢပှၤသဝီ, ဘိးဘၣ်လၢဘဲကျိးန့ၣ် ဘဲကျိးန့ၣ်လဲၤလၢခီၣ်မးတုၤဒံး, မဲၢ်လးထၣ်တၢ်လီၢ်သီန့ၣ် ဘိးဘိးလၢဘဲကျိးလဲၣ်. What is that? This is the new building for casino in the Bridge 7. လၢ KNU တၢ်ပၢန့ၣ် အအံၤကတဲထီၣ်ဝဲဒၣ်လၢညါခါ လဲၤဆဲးထိမံၤလၢရွှေကုက္ကိုန့ၣ် ကွဲၤထူဝ့, ဖုကၠီၤနံၤ, ရီကခ့, ဘီဒုလၢဝဲဒၣ်ဟုမုၢ်ထူစ့ဖိအမါခီဧါ, အယီၤဖးခီဧါ, အဖိဒိၣ်မုၣ်အဝၤခီဧါ အိၣ်တဂၤကီၤလၤတဂၤန့ၣ်, လၢခံဘျီဒုန့ၣ် KNU ညံဝဲဒၣ် ငါတို့မပါဘူး ဘာတွေညာတွေ, ဘျီဒုန့ၣ် အအံၤ တၢ်တခါအံၤနာ်က့န့ၣ် နောက်မှ ငါတို့မပါဘူးလား မပြောနဲ့. တၢ်လၢတချုးကဲထီၣ်ဒံးဘၣ်န့ၣ် ပဘၣ်တြီဆူၣ်မး, တၢ်လၢတဂ့ၤဘၣ်န့ၣ် ပတကြၢးဒိၣ်ထီၣ်လၢပထံလီၢ်ကီၢ်ပူၤဘၣ်. ပမ့ၢ်ဘၣ်တဲန့ၣ် ပဝဲဒၣ်ပှၤန့ၣ် ပကန့ၢ်ထံကီၢ် ပတန့ၢ်ထံကီၢ် မ့ၢ်တသ့ၣ်ညါဘၣ်. ပဘၣ်ပအိၣ်လၢတၢ်ဂဲၤလိာ်အဖီခိၣ်လီၤ. ပကဘၣ်ပာ်လီၤတၢ်လၢအလီၤကွၢ်လိ ဘၣ်ပာ်လီၤတၢ်လၢတၢ်လီၤအဲၣ်လီၤကွံဧါ. ဖဲက့ၤပာ်လီၤတၢ်လၢတဘၣ်ဘျီးဘၣ်ဒါဘၣ်န့ၣ် အကၠိသရၣ်မုၣ်ဒူၣ်န့ၣ် လဲၤခးသိၣ်လိတၢ်ကဒိးနၢမူဖိသၣ်လၢထးခိၣ်တကး မ့မ့ၢ်လၢနလဲၤကွၢ်လၢ KNU page ပူၤန့ၣ် နကထံၣ်ကနဲၣ်လၢအတရားစွဲဝဲဒၣ်ပယီၤမ့ၢ် online လီၤ. နမ့ၢ်လဲၤကွၢ်ကဒါလၢ အဝဲ မ့ၢ် online သ့ၣ်အတၢ်ကစီၣ်သန့ဒုး တရားစွဲဝဲဒၣ် KNU လၢလဲၣ်လီၤ. အဃိန့ၣ် ယတဲနၤပှၤကညီဖိ, ခဲခဲအံၤန့ၣ် ပှၤမၤနၢၤလိာ်သးလၢ social media လီၤ. တၢ်လၢသုထံၣ်လၢ media ဖီခိၣ်ခဲလၢာ်, သုခိၣ်သုနၢ်တဲသုခဲလၢာ်န့ၣ် အတမ့ၢ်တၢ်မ့ၢ်တၢ်တီခဲလၢာ်ဘၣ်. မ့မ့ၢ်လၢသုခိၣ်သုနၢ်လၢ KNU တကပၤမ့ၢ်တဲသုတၢ်မ့ၢ်တၢ်တီဒုး အိၣ်ဝဲဒၣ် 25% လီၤမး. ယကဒိကနၣ်သုတၢ်တခါ. Post News Agency က Editor ချုပ် နောင်တော်လေးကို ဖိတ်ခေါ်ပါတယ်။ မင်္ဂလာပါဗျ။ ကျွန်တော် မြန်မာ National Post က နောင်တော်လေးပါ။ ကျွန်တော် မေးမြန်းလိုတာကတော့ ဒီ online လိမ်လည်မှုလုပ်ငန်းတွေ အဓိက ဦးဆောင်လုပ်ကိုင်ခဲ့တဲ့ KNU အကြမ်းဖက်အဖွဲ့ခေါင်းဆောင် စောကွယ်ထူးဝင်းနဲ့ အပေါင်းအပါတွေကို အမှုဖွင့်လှစ်ဆောင်ရွက်ထားတာ ရှိပါသလား။ မရှိသေးရင်ရော ဖွင့်လှစ်ဆောင်ရွက်ထားဖို့ ရှိပါသလားဆိုတာလေး ဖြေကြားပေးစေလိုပါတယ်။ ဟုတ်ကဲ့ ကျွန်တော်တို့ ဒီ KNU အဖွဲ့ကိုတော့ ဒါ နဂိုတုန်းက ဒါ KNU အဖွဲ့က ကျွန်တော်တို့ဆီမှာ မတရားအသင်းပါ။ ဒီနောက်ပိုင်း NCA တနိုင်ငံလုံး ပစ်ခတ်တိုက်ခိုက်မှု သဘောတူစာချုပ် လက်မှတ်ရေးထိုးပြီးတဲ့နောက်မှာ KNU ကို ကျွန်တော်တို့က ဒါ မတရားအသင်းဖြစ်ကနေပြီးတော့ ပယ်ဖျက်ပေးခဲ့တာရှိတယ်။ ပယ်ဖျက်ခဲ့ပြီးတော့ ကျွန်တော်တို့ ဒါ 2021 နိုင်ငံရေးဖြစ်ပေါ်ပြောင်းလဲမှု ဖြစ်စဉ်နောက်ပိုင်းမှာ KNU ဒီ အကြမ်းဖက်လုပ်ရပ်တွေကို သူက လုပ်ဆောင်လာတာရှိတယ်။ ဒီမှာဆိုရင် ကျွန်တော်တို့ အစိုးရဌာနဆိုင် ရုံးအဆောက်အဦးတွေ ဖောက်ခွဲတာတွေ ဖျက်ဆီးတာတွေရှိတယ်။ နောက် လမ်းတံတားတွေ ချိုးတာတွေရှိတယ်။ ဒီပေါ်မှာ ကျွန်တော် အာရှ highway လမ်းမကြီးက ပြတ်တောက်သွားတာတွေ ရှိခဲ့တယ်။ အဲ့လို ပြတ်တောက်သွားတာရှိတဲ့အချိန်မှာ နိုင်ငံတော်အစိုးရအနေနဲ့က KNU ကို ဒီတိုင်း ကျွန်တော် လက်ပိုက်ကြည့်နေလို့ မရတော့ဘူး။ မရတော့တဲ့အတွက် ဒါ ကျွန်တော် 2025 ခုနှစ် August လ 28 ရက်နေ့မှာ KNU ကို ကျွန်တော်တို့ အကြမ်းဖက်အဖွဲ့အစည်းအဖြစ်ရော မတရားအသင်းအဖြစ်ရော ထပ်ပြီးတော့ ကျွန်တော်တို့ ကြေညာထားပြီးဖြစ်တယ်။ လက်ရှိ ကျွန်တော်တို့ ဒီနယ်စပ်ဒေသမှာ ဖြစ်နေတဲ့ ဒီ online လိမ်လည်မှုတွေ online လောင်းကစားမှုတွေမှာ KNU ဘယ်လိုအနေအထားနဲ့ ပါဝင်ပတ်သက်နေတယ်ဆိုတာလည်း ဒီရှေ့မှာ ဒါ ရှင်းပြပြီးဖြစ်တဲ့အတွက် ဒါ သိရှိမယ်လို့ ကျွန်တော်ထင်ပါတယ်။ အဲ့တော့ ကျွန်တော် လက်ရှိမှာတော့ ကျွန်တော်တို့က KNU ကို ကျွန်တော်တို့က ဒီ ဖရိုစောကွယ်ထူးဝင်းနဲ့ ဒါ ဗဟိုကော်မတီဝင်တွေနဲ့ သူ့ရဲ့လက်အောက်ခံအဖွဲ့ဝင်တွေကို အကြမ်းဖက်မှုတိုက်ဖျက်ရေးဥပဒေ မတရားအသင်းအဥပဒေနဲ့ ကျွန်တော်တို့ အမှုဖွင့်ထားတယ်။ ဒါအပြင် ကျွန်တော် ပါတီစုံအထွေထွေရွေးကောက်ပွဲ နှောင့်ယှက်ဟန့်တားဖျက်ဆီးခြင်းမှ ကာကွယ်ရေးဥပဒေနဲ့လည်း ဒါ ကျွန်တော်တို့ အမှုဖွင့်ထားတယ်။ ဆက်လက်ပြီးတော့လည်း ဒါ ကျွန်တော်တို့ ပြည်တွင်းဥပဒေနဲ့အညီ ပြည်တွင်းဥပဒေနဲ့အညီ ဒါ KNU ကို ဆက်လက်အရေးယူနိုင်အောင် ကျွန်တော်တို့ ဒါ ဆောင်ရွက်သွားမှာဖြစ်တယ်။ ဒါတော့ ကျွန်တော်တို့ရဲ့ internal process ပေါ့။ ဒါအပြင် ကျွန်တော်တို့က ရပ်တည်နေတာ ကျွန်တော်တို့မှာ အဖွဲ့အစည်းတွေရှိတယ်။ အဖွဲ့အစည်းက ကျွန်တော်တို့က အာဆီယံနပိုအဖွဲ့ဝင်နိုင်ငံဖြစ်တယ်။ ကျွန်တော် အာဆီယံရဲအဖွဲ့ ဒီမှာလည်း ဒါ ကျွန်တော် မြန်မာနိုင်ငံအနေနဲ့က အဖွဲ့ဝင်နိုင်ငံဖြစ်တယ်။ မနှစ်ကပဲ ကျွန်တော်တို့ဆီမှာ 42 ကြိမ်မြောက် ဒီ အာဆီယံနပို conference ကို နေပြည်တော်မှာ ကျွန်တော်တို့ ကျင်းပပေးခဲ့ပြီးဖြစ်တယ်။ ဒီနှစ်မှာတော့ ထိုင်းနိုင်ငံမှာ ဒါ 43 ကြိမ်မြောက် အာဆီယံနပို conference ကျင်းပခဲ့ပြီးဖြစ်တယ်။ ဒါ ကျွန်တော်ဦးဆောင်ပြီးတော့လည်း ကိုယ်စားလှယ်တွေ သွားရောက်တက်ရောက်ခဲ့ပြီးဖြစ်တယ်။ ဒါအပြင် ကျွန်တော်တို့က ဒီနိုင်ငံတကာရဲအဖွဲ့ဖြစ်တဲ့ Interpol နဲ့လည်း ကျွန်တော်တို့က ဆောင်ရွက်နေတာဖြစ်တယ်။ အဲ့တော့ ဒီ internal မှာ ကျွန်တော်တို့ ဆောင်ရွက်နေတာတွေအပြင် သူ့ရဲ့ ဒါ criteria တွေနဲ့ ပြည့်စုံပြီဆိုရင် ကျွန်တော်တို့ ဒီ အာဆီယံနပို Interpol ဒီကိုလည်း ထပ်မံပြီးတော့ ကျွန်တော်တို့ ဆက်လက်ပြီးတော့ ဆက်သွယ်ဆောင်ရွက်သွားမှာဖြစ်တယ်။ သို့သော်လည်းပဲ ဒီ international အဖွဲ့အစည်းတွေမှာ ကျွန်တော်တို့က သူ့ရဲ့ constitution ကိုတော့ လိုက်နာရတယ်။ အဲ့တော့ အာဆီယံ Interpol ရဲ့ constitution နဲ့အညီ ကျွန်တော်တို့ ဆက်လက်ပြီးတော့ ဆောင်ရွက်သွားဖို့လည်း ရှိပါတယ်။ ကျေးဇူးတင်ပါတယ်။ ကျေးဇူးပါ။ နသုမ့ၢ်လဲၤကွၢ်လၢ KNU page ပူၤ, ဒီး KNU အတၢ်ကစီၣ်တကပၤဒီး သုကထံၣ်ကနဲၣ်လၢ အဝဲသ့ၣ်ဟၢတရားစွဲဝဲဒၣ် မင်းအောင်လှိုင် တကပၤ, ကျားဖြန့်, အဝဲဒၣ်ပယီၤတကပၤလဲၣ်လဲၣ်လီၤနီၤ. ဘၣ်ဆၣ်သနာ်က့ လၢပယီၤတကပၤနာ်က့ အက့ၤ အဝဲဒၣ် ပကတဲလၢက့ၤတီၣ်ထီၣ်ကဒါအဝဲသ့ၣ်က့ၤ အဃိသတးန့ၣ် ပှၤလၢအိၣ်ဒီးအထံအကီၢ်တဒူၣ်န့ၣ်န့ၣ် အမၤနၤတၢ်ခွဲးတၢ်ယာ်အိၣ်အါမးဒံးလၢနၤလၢနတအိၣ်လၢနထံနကီၢ်ဘၣ်ဒံး. အဃိန့ၣ် ပဝဲဒၣ်ပှၤကညီခိၣ်နၢ်ကထဲဝဲနီၢ်ကးလၢမနုၤလဲၣ်သ့ၣ်ညါ, အနီၢ်ကးလၢအကကိးလီၤသးလၢ ပှၤကညီတကလုာ် ဒီးပှၤကညီလၢအ independent လၢကအိၣ်ဒီးအထံအကီၢ်အနီၢ်ကစၢ်တၢ်ပၢလီၤသး ကအိၣ်ဒီးအကစၢ်ဒၣ်ဝဲပဒိၣ်ပပှၢ် ခဲခဲအံၤန့ၣ် ပဝဲဒၣ် ပဝဲဒၣ် ပကညီဒီကလုာ်စၢဖှိၣ်ကရၢန့ၣ် နမ့ၢ်မၤလၢအတၢ်အသံအသံအဖှီဖိလၢအကဲသိးဒီးလၢအကရၢအ community ဆီၣ်ထွဲအီၤလဲၣ်လဲၣ်, အ community ဒ်န့ၣ် တမ့ၢ်လၢအအိၣ်အါဂၤ, ဝါ community အဝဲဒၣ်အဂၤ 10 မ့ၢ်အိၣ်န့ၣ် နဘၣ်သးခုလံ. အဃိသတးန့ၣ် နကဟးအါကိးပှၤထံဂၤကီၢ်ဂၤန့ၣ် ထီဘိန့ၣ် အထံဂၤကီၢ်ဂၤနာ်က့န့ၣ် အကဘၣ်လဲၤလၢတၢ်သိၣ်တၢ်သီက့ၤလီၤ. ပယီၤဝဲဒၣ်န့ၣ် အမၤရွေးကောက်ပွဲမ့ၢ်ဝံၤန့ၣ် အပဒိၣ်ပပှၢ်မ့ၢ်အိၣ်လီၤတံၢ်လီၤဆဲးလံ, အတရားစွဲနၤန့ၣ် အအံၤခဲခဲအံၤ ပ KNU မးန့ၣ် မၤဝဲဒၣ် တၢ်ကရၢကရိဒီယုၢ်ဖဲန့ၣ် အနံၣ် 70 ဘျဲၣ်လံ. အကဒိးထီၣ်လၢအပဒိၣ်အပဒိၣ်အပဒိၣ်ကကွဲး constitution တခါန့ၣ် တဲဝဲဒၣ်အတၢ်ဝံၤဝဲဒၣ် 90 ရာခိုင်နှုန်း မတၤဒ်လဲၣ် တီနံတဲလီၤဝဲတဘျီ တုၤလၢခဲခဲအံၤ တထံၣ်မ့ၢ် declare လီၤဝဲနီတဘျီ. တၢ်လၢပဒုးဝဲဒၣ်သုးမီၤစိရိၤ ပဒုးမီၤစိရိၤတဖုတဖုန့ၣ် ပကဘၣ်အိၣ်ဒီးပပဒိၣ်, ပပဒိၣ်မ့ၢ်အိၣ်မးထံဂၤကီၢ်ဂၤမၤသကိးတၢ်လၢပှၤသ့. နမ့ၢ်အိၣ်ထဲတၢ်ကရၢကရိန့ၣ် နကဘၣ်လဲၤမၤသကိးတၢ်ထဲလၢပှၤတၢ်ကရၢကရိလီၤ. တၢ်ကရၢကရိန့ၣ် အတဘၣ်ဆဲးလၢထံကီၢ်ပဒိၣ်ဘၣ်. နကဘၣ်ဟးထံၣ်လိာ်သးလၢပှၤတၢ်ကရၢကရိလီၤ. အဃိန့ၣ် နကွၢ်ဝဲမး ပဝဲဒၣ်ပှၤကညီဖိသ့ၣ်တဖၣ်အံၤန့ၣ် ဟးလၢထံဂၤကီၢ်ဂၤ ဟးထံၣ်လိာ်သးပှၤတၢ်ကရၢကရိဒီဒူၣ်, ပထံလီၢ်ကီၢ်ပူၤမတၤဒုးဆီတလဲသးအိၣ်လီၤ. တၢ်တအိၣ်နီတမံၤမံၤဘၣ်. အဘၣ်လီၤ. ပဝဲဒၣ်ပပဒိၣ်တအိၣ်ဘၣ်. ပတတဲလိာ်သးလၢပအိၣ်ဒီးပလီၢ်ကီၢ်ပထံပကီၢ်ဘၣ်. ပအဲၣ်ဒိးမၤအီၣ်ဝဲဒၣ်တၢ်ပၢၢ်ဆၢလၢအမ့ၢ်ဝဲဒၣ်ပကိးလိာ်သးလၢ rebel, ပကိးလိာ်သးလၢ army, ပှၤဖီၣ်စုကဝဲၤဖိလီၤ. ပတကိးလိာ်သးလၢထံကီၢ်သုးဘၣ်. ပကိးလိာ်သးလၢပှၤဖီၣ်စုကဝဲၤဖိလၢအမ့ၢ်ဝဲဒၣ် rebel လၢဟးပူထီၣ်လီထီၣ်တၢ် အဃိသတးန့ၣ် နသုးခိၣ်သုးနၢ်သ့ၣ်တဖၣ်မ့ၢ်စဲးလဲၤဝဲဒၣ်အတၢ်ဖံးတၢ်မၤကဲကဲအံၤလီၤ. တဆီတလဲဝဲဒၣ်အသနူလၢအမ့ၢ်ဝဲဒၣ် ထံကီၢ်ပဒိၣ်ဘၣ်, အတဆီတလဲဝဲဒၣ်လၢအကဲဒၣ်ထံအဝၤ တကလုာ်တကလုာ်လၢအဝဲအိၣ်ဒီးအထံအကီၢ်ဘၣ်န့ၣ် အဒုးပယီၤတန့ၢ်နီတခီခီဘၣ်. နဝၤ, အိၣ်နကလဲၤဒုးသန့ၤအီၣ်သးလၢယိၤ, ယိၤကမၤစၢၤနၤလၢမုၢ်ထီၣ်တစဲးမုၢ်နတစဲးနကသးမံထွဲ, နပှၤကလုာ်လၢတၢ်လီၢ်ခံတဒူၣ်နကီဘၣ်ကီဘၣ်ခဲဒီးယုၢ် နတဆိကမိၣ် ဝံၤန့ၣ် နကဟးတီၣ်ထီၣ်တၢ်ဆီၣ်ထွဲမၤစၢၤလၢပှၤထံဂၤကီၢ်ဂၤဒိၣ်ခါသ့ၣ်, လၢခံဘျီဒုးပှၤထံဂၤကီၢ်ဂၤ ဒ်သိးကီၢ်အမဲရကၤ ပ President Trump န့ၣ် KNU ခိၣ်နၢ်အါဒံအါဂၤ KNU ခိၣ်နၢ်အါဒံအါဂၤပာ်ဒ့ၣ်ပာ်ကမၣ်ဝဲဒၣ် Donald Trump လၢအကဲဝဲဒၣ် criminal လၢအတမၤစၢၤဝဲဒၣ်ပှၤကညီပှၤမၤစၢၤသုအနံၣ်ပှဲၤဘၣ်လံ. ပှၤမ့ၢ်သ့ၣ်ညါဘၣ်သုဂ့ၢ်လၢ သုဂဲၤလိာ်ဒၣ်လၢသုထံဖိကီၢ်ဖိအဂီၢ်နာ်က့ တမ့ၢ်လၢတၢ်မ့ၢ်တၢ်တီဘၣ်. သုလံၣ်အီၣ်လီအီၣ်သုထံဖိကီၢ်ဖိလီၤ. သုဟးမၤအီၣ်ဒၣ်ဝဲသုကစၢ်ဒၣ်ဝဲ mafia တၢ်ဖံးတၢ်မၤလီၤန့ၣ်မး, ပှၤမၤတမၤစၢၤနီၢ်ဆိနသုလၢၤဘၣ်. ပှၤမၤစၢၤသုအနံၣ်ပှဲၤပှဲၤန့ၣ် သုဘၣ်သး blame ပှၤညီ သုဘၣ်သးတဲဆါဒံးပှၤညီဒံး နသုတၢ်ဖံးတၢ်လၢပထံပကီၢ်န့ၣ် ပကစၢ်ဘၣ်ဂုာ်န့ၢ်လၢပထံဖိကီၢ်ဖိလီၤ. ပထံဖိပအိၣ်မ့ၢ်ဃူမ့ၢ်ဖိးန့ၣ် ပထံဖိကီၢ်ဖိဃူဖိးလီၤ. နသုလီၤဖးယဲၢ်ဖုဒီးသုကမျၢၢ်လီၤဖးဝဲယဲၢ်ဖုန့ၣ်, ပှၤဒုးန့ၢ်ထံဒုးန့ၢ်ကီၢ်ပှၤကမျၢၢ်လီၤဖးပှဲၤဂၤလီၤ. အိၣ်ဝဲသုတဖုန့ၣ်, ဝံၤလီၤဒုးသုသးကိးဘၣ်နီၢ်ဆိလၢသုပှၤကလုာ်န့ၣ်မး, အကန့ၢ်အထံအကီၢ်တၢ်သဘျ့ဒံး ဘၣ်လဲၣ်သုတလံၣ်အီၣ်ဘၣ်လီဘၣ်တၢ်လၢၤဘၣ်. အအံၤလၢသုတၢ်ကစီၣ်သန့အဖီခိၣ်န့ၣ် သုကဆ့ၣ်နီၤတဲ, ပပှၤကလုာ်ဒုးပယီၤသီ ပယီၤမီၤစိရိၤစီၤသန့, ပပှၤကလုာ်ဒုးဘၣ်တူၢ်ဘၣ်ခိၣ်တၢ်, ခဲခဲဒုးပယီၤသုးမီၤစိရိၤဟဲထီၣ်အါမး, တမ့ၢ်ပဘၣ်ဆ့ၣ်နီၤတဲယဲန့ၣ်ဘၣ်. ပကဘၣ်ဃူဘၣ်ဖိးဝံၤန့ၣ် ဘၣ်စးထီၣ်ပတၢ်ဖံးတၢ်မၤ, ပကဘၣ်စးထီၣ်ပတၢ်, ပ declare လီၤပသး, ပကဘၣ်အိၣ်ဒီးပကစၢ်ခိၣ်ပကစၢ်နၢ်, ပကဘၣ်အိၣ်ဒီးပခိၣ် ပဝဲဒၣ်ပကစၢ်ပဒိၣ်ပကစၢ်ပပှၢ်, ဝဲသုတၢ်တအိၣ်နီတမံၤ, သုဘၣ်ဟးကိးမိၢ်ကိးပၢ်ပှၤညီလဲလဲ, သုဘၣ်သးဟးဆၢထၢၣ်ဟးကသါလၢပှၤနၢ်ဒ့ခံလဲလဲ, သုဟးဆၢတနီၤနီၤန့ၣ်, အထံအကီၢ်မ့ၢ်အိၣ်န့ၣ် တအီၣ်ဘၣ်လၢ NGO က့ဘၣ်, ဘၣ်ကူဘၣ်ဂီၤဘၣ်တနီၤဒံး ပှၤကညီလၢအမၤလၢအပှၤကလုာ်အဂီၢ်န့ၣ်မး, အတလီကီဝဲဒၣ်တၢ်လၢအကဘၣ်တၢၢ်ဝဲဘၣ်. အတလီကီတၢ်ထူးတၢ်တီၤဘၣ်, အတလီကီတၢ်မုာ်တၢ်ခုၣ်ဘၣ်. ဝဲအံၤနခိၣ်နၢ်တဒူၣ်အံၤ, အခိၣ်နၢ်တဂၤန့ၣ်မၤတၢ်တဂ့ၤဘၣ်. အမ့ၢ်ထီဒါဝဲဒၣ် သးကိၣ်လၢယၤဒူကပျိး, သးကိၣ်လၢလၢတအီၣ်ဘၣ်လၢၤဘၣ်, သးကိၣ်လၢဟံၣ်ဖိဃီဖိကဘၣ်ကီဘၣ်ခဲ. သုမ့ၢ်ကိၢ်ဒၣ်ကဲကဲန့ၣ် သုဘၣ်လိၣ်တဲလီၤသုသးလၢ သုမၤလၢသုထံကီၢ်ဒီးပှၤကလုာ်အဂီၢ်နီတဂၤတဂ့ၤ, အဘျုးအဖှိၣ်တအိၣ်ဘၣ်. အအံၤသုတဲပယီၤလၢပယီၤဟဲမၤသုကဲန့ၣ်ကဲန့ၣ်, သုတဲလၢပယီၤဟဲကွံာ်လီၤတၢ်လၢကမျၢၢ်ကျါ အမ့ၢ် ဘၣ်ဆၣ်သနာ်က့န့ၣ် လၢကမျၢၢ်ကျါန့ၣ် ပှၤမ့ၢ်လဲၤမၤစၢၤတၢ်န့ၣ် ယဲသိးကၠီမါတၢ်တဲဝဲဒၣ်န့ၣ် တၢ်လၢသုးလၢကမျၢၢ်မ့ၢ်အိၣ်တပူၤဃီန့ၣ် သုးန့ၣ်ဝဲကဲထီၣ်အပူထီၣ်လီထီၣ်တၢ်, သုးလၢကမျၢၢ်မ့ၢ်အိၣ်တပူၤဃီန့ၣ် ပယီၤစၢၤလီၤတၢ်လၢကမျၢၢ်ကျါနာ်က့ ပယီၤတၢ်ကမၣ်တအိၣ်ဘၣ်. အဘၣ်လဲၣ်န့ၣ် အအိၣ်တပူၤဃီလၢပှၤပူထီၣ်လီထီၣ်တၢ်အဃိန့ၣ် ကဲသိးရခၢၣ် ပှၤလဲၤစၢၤလီၤတၢ်ဆါဟံၣ်ပှၤကညီသံဂၤ 30 ဘျဲၣ်ညါသုထံၣ်ဧါ. ဘၣ်ဆၣ်သနာ်က့ ပယီၤတဲအီၤလၢတၢ်ကစီၣ်ပူၤယဲလဲၣ်, အကဲဝဲဒၣ် တၢ်ဆါဟံၣ်ဝဲန့ၣ်န့ၣ် ခီဖျိလၢသုးတၢ်ဆါဟံၣ်အဃိန့ၣ် ပယီၤဝဲန့ၣ်န့ၣ်မး, ပှၤဝဲန့ၣ် ပှၤအိၣ်လၢပှၤထံပှၤကီၢ် ပှၤ background အိၣ်လၢတရူး အိၣ်လၢ Russia အိၣ်လၢမတၤဒုဒီဒူၣ်, နသုမးသုကျိ တ့ကျိချံမး သုစဲးတ့ကျိချံတအိၣ်, တ့ကါ တ့ကျိချံတအိၣ်, တ့ကျိတအိၣ် သုဘၣ်ဟးလူၤဃုပှ့ၤခူသူၣ်လၢယိၤဒိၣ်ကီၢ်တထံၣ် သုဘၣ်လဲၤပှ့ၤဃုခူသူၣ်လၢယိၤကီၢ် ပှၤမ့ၢ်ချုးပၠး ပှၤမ့ၢ်ချုးပၠးန့ၣ် ယိၤဖီၣ်ပၠး အနံၤဟီဒ်မးသုပာ်ဒိၣ်ပာ်ထီလိာ်သး, သုတအိၣ်ဃူအိၣ်ဖိး သုတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် သုတဘၣ်လိၣ်အါထီၣ်သုကိာ်ပူၤလၢသုမၤလၢသုထံကီၢ်ဒီးပှၤကလုာ်အဂီၢ်တဂ့ၤ. အအံၤပှၤကညီလၢ KNU ကျါတနီၤန့ၣ် တဲဆါ BGF, ယကတဲသု, သုခိၣ်သုနၢ်မၤသကိးလၢ BGF, DKBA, PC ဘိးဘိးတံၢ်တံၢ်လီၤ. ယဲယခိၣ်ယနၢ်မၤသကိးတၢ်ဘိးဘိးတံၢ်တံၢ် ယဲယတတဲလၢအဂ့ၢ်အကျိၤဘၣ်. အမ့ၢ်တၢ်အဂ့ၤလီၤ. ကဘၣ်ထံၣ်လိာ်သးအါထီၣ် ကဘၣ်တဲအါထီၣ်တၢ်နၢ်ပၢၢ် တၢ်မတၤလၢအဖိအလံၤတနီၤနီၤခီဒ်န့ၣ် အခိၣ်အနၢ်အီၤဒ်လဲၣ်ထံၣ်လိာ်သးလၢ ပှၤညီတသ့ၣ်ညါဝဲဒၣ်ဘၣ်, ဟးတဲအၢတဲသီ BGF လဲၤလိာ်, လၢန့ၣ်ဟီ BGF ဟ့ၣ်လီၤအခိၣ်အနၢ်ကျိၣ်စ့, အခိၣ်အနၢ်ဟဲက့ၤပှ့ၤကျိချံကျိသၣ်လဲၤလိာ်. နဆိကမိၣ်န့ၣ် ဘၣ်မနုၤအဃိသးလၢမီၤဆံၣ်သူးသ့ၣ် ဘိးတ့ၢ်ဝ့သ့ၣ်န့ၣ် ပယီၤဘၣ်ဖီၣ်ဃံးအီၤလဲၣ်နသ့ၣ်ညါ. ခီဖျိလၢအဆီၣ်ထွဲဒးဘီန့ၣ် PDF လၢအဝဲသ့ၣ်ကျါန့ၣ် ဆှၢန့ၢ်ပယီၤသုးတၢ်ကစီၣ်အဃိသတးန့ၣ်, ပယီၤသုးသ့ၣ်ညါအဃိန့ၣ် အ့ရှါလါန့ၣ် တုၤလၢမီၤဆံၣ်သူးကဘၣ်ပၣ်ဃုာ်မးပှၤန့ၢ်ကဒါန့ၣ် သုတဲလၢမီၤဆံၣ်သူးသ့ၣ်မၤသကိးလၢပယီၤ, မီၤဆံၣ်သူးသ့ၣ်န့ၣ် ဟဆှၢပယီၤ, ပယီၤတၢ်မဲာ်ချံန့ၣ်အိၣ်လၢသုဟံၣ်ပူၤန့ၣ်, ပယီၤတၢ်မဲာ်ချံန့ၣ်အိၣ်လၢသုကျါန့ၣ် ပှၤမၤခူသူၣ် ပှၤမၤစၢၤသုလၢတၢ်ခူသူၣ်န့ၣ် စးထီၣ်လဲၣ်ဝဲဒၣ်ဟ သုးက့ဃုတၢ်ဒုးစးထီၣ်န့ၣ် လၢသုကျါသစ္စာဖောက်အိၣ်အဃိသတးန့ၣ် ခဲခဲ BGF တၢ်မၤစၢၤတန့ၢ်လၢၤဘၣ်. BGF တၢ်မၤစၢၤအီၤန့ၣ် ဟဲတတုၤလၢၤဘၣ်. သုမၤစၢၤလီၤ. သုဆ့ၣ်နီၤအိၣ်ဖဲသုးက့ဃုအပူၤန့ၣ် သုဆ့ၣ်နီၤအိၣ်ခိးအီၣ်မ့ၢ်ခဲဖ့ဖဲန့ၣ်လီၤမး. အဃိန့ၣ် ယအဲၣ်ဒိးတဲန့ၣ် ခဲခဲအံၤ ပပှၤကလုာ်တၢ်ဖံးတၢ်မၤလၢကဲထီၣ်သးလၢကီၢ်ပူၤန့ၣ် ပပှၤကလုာ်ဒီတကလုာ်ညါအဘၣ်ဒိ မ့ၢ်သ့မ့ၢ်ဘၣ်န့ၣ် ပကဘၣ်တဲန့ၢ်တၢ်လၢပပှၤကလုာ်အဂီၢ်ဟီ လၢကက့ၤအိၣ်ဃူအိၣ်ဖိးကဒါ, တၢ်လၢနပှၤကလုာ်န့ၣ်မး, ကဲသိးနကစၢ်မျိုးနာ်က့ဂ့ၤန့ၣ်, အမ့ၢ်ဘၣ်ကီဘၣ်ခဲလီၤ နမ့ၢ်ဘၣ်ဖြေရှင်းန့ၢ်အတၢ်ဂ့ၢ်န့ၣ် နကဘၣ်ဖြေရှင်းလီၤ. နလဲၤဆီၣ်သနံးအီၤတသ့ဘၣ်. ဝဲအံၤမ့ၢ်လၢတီနံၤတီနံၤတၢ်အိၣ်မူ, တမ့ၢ်လၢကစၢ်ခးတၢ်တဂၤတသ့, ဟးမးဟးပီၣ်ကျၢၤ ဆ့ၣ်နီၤတဲတၢ်ဖဲမဲၢ်ဆီးပူၤန့ၣ် တၢ်တဲဒိၣ်တံၢ်, လၢပှၤသုးဖိလၢတၢ်မဲာ်ညါဘုသးမးတအိၣ်ဘၣ်, ကျိချံမးတအိၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်သးန့ၣ်သုန့ၣ်, KNU မ့ၢ်အိၣ်, KNU မ့ၢ်အိၣ်မူကဲသိးလၢအတၢ်အိၣ်မူဝဲအံၤန့ၣ်မး, အကဆ့ၣ်နီၤကွဲးအၢကွဲးသီမ့ၢ်အီၤလၢအ page ပူၤလီၤန့ၣ်, ယကတဲသုပှၤကညီဖိ သုမၤလၢာ်ဂီၤသုတၢ်ဆၢကတီၢ်လၢအဝဲသ့ၣ်လီၤ. သုလဲၤကွၢ်ဝဲပယီၤတၢ်ကစီၣ်နာ်က့န့ၣ်, ပယီၤတၢ်ကစီၣ်မးန့ၣ် စံၣ်လီၤဝဲဒၣ်ယဲန့ၣ် တဲယဲန့ၣ် ဘျဲဘျဲဘျဲဆှီဆှီလီၤ. တထုးအၢထုးအါယဲသိးဒီးပှၤကညီတၢ်ကစီၣ်ဘၣ်. တၢ်ခဲလၢာ်ခဲဆ့လၢပယီၤသုးမီၤစိရိၤမၤဝဲဒၣ်န့ၣ်, နဆိကမိၣ်န့ၣ်ထံဂၤကီၢ်ဂၤကထံၣ်လၢလၢအၢသံဃိၣ်သံလဲလိာ်အိၣ်ဧါ. အိၣ်ဒၣ်ထံကီၢ်တဘ့ၣ်ခံဘ့ၣ်လၢလၢပှၤကညီ NUG လဲၤယ့ဝဲဒၣ်န့ၣ် လဲၤဝဲဒၣ်န့ၣ်လီၤ. အဃိန့ၣ် ပတဘၣ်လိၣ်မဲာ်မီတၢ်လၢပှၤထံဂၤကီၢ်ဂၤဘၣ်. ပကဘၣ်မၤလၢပကစၢ်, ပကမၤလၢပကစၢ်ကသ့အဂီၢ်န့ၣ် ပလိၣ်ဘၣ်တၢ်ဃူတၢ်ဖိး. ပှၤတပီၤကျိၣ်တပီၤကျိၤလၢတလီၢ်ကီၢ်တၢ်ဃူတၢ်ဖိးဘၣ်န့ၣ် ဟးထီၣ်ခဲလၢာ်, တမ့ၢ်သုမၤလၢသုပှၤကလုာ်အဂီၢ်ဘၣ်. ထီဒါ casino တဲဝဲဒၣ်, ထီဒါဟၢ scammer, က့ၤတ့ထီၣ်ကဒါ casino လၢအဝဲသ့ၣ်ကစၢ်တၢ်လီၢ်န့ၣ် အဘၣ်န့ၣ်, အမ့ၢ်ဘၣ်ခီဒုဒီး ကွၢ်လၢသုန့ၣ်, ယဲယဂီၢ်န့ၣ် တဘၣ်ဘၣ်အဃိန့ၣ် ယဘၣ်တဲ ယအဲၣ်ဒိးတဲဘၣ်သးကမျၢၢ်လၢလီၢ်ခံကတၢၢ်န့ၣ်, သံကွၢ်သုခိၣ်သုနၢ်န့ၣ်, အမ့ၢ်တဲသုလၢပလီၢ်ကီၢ်က့ၤပထံပကီၢ် ပဒုးအါလၢပထံပကီၢ်အဂီၢ်န့ၣ်, တဲအီၤသုပဒိၣ်ဖဲလဲၣ်. သုမ့မ့ၢ်ပှၤကညီလၢအမၤလၢအထံအကီၢ်အဂီၢ်န့ၣ်, မၤန့ၢ်ပှၤ ID မၤန့ၢ်ပှၤ identity လၢ ဘၣ်တၢ်သ့ၣ်ညါပှၤလၢကလုာ်တကလုာ်, ဘၣ်တၢ်သ့ၣ်ညါကီၢ်သူလ့ၤလၢကီၢ် အ declare လီၤအသးလၢအကကဲကီၢ်ပူၤဧါ, ဘူၣ်ဘၣ်, ဟးဆဲထိမံၤဝးဝးလၢ federal ကလဲၤ federal ဖဲန့ၣ် ကဟးကဲပှၤကုၢ်လဲၤလဲၤလီၤ. ဖိဒံဖိသၣ်လၢနဒၣ် ပမၤလၢပထံကီၢ်, ပှၤမ့ၢ်သံပှဲၤဂၤလဲၣ်, လၢထံကီၢ်ဒီးပှၤကလုာ်အဂီၢ်မူဒါလၢပှဲၤလံ, နမူဒါကလဲၤလၢပှဲၤကဲလဲၣ်. တမ့ၢ်ပှၤကလဲၤသူၣ်ထီၣ်န့ၢ်နထံနကီၢ်, ပှၤသူၣ်ထီၣ်န့ၢ်နၤ အဝဲဒၣ်ဟၢ တၢ်သွၣ်ခိၣ်န့ၣ်, ကဲဒီးတဲသု, ကမျၢၢ်ဂ့ၤ ပှၤသုးမုၢ်သံၣ်ဘိဂ့ၤ သုလီၢ်ကီၢ်သုထံသုကီၢ်မ့ၢ်သုလီၢ်ကီၢ်ကဲဝဲဒၣ်ပယီၤသုးလဲၣ်. သုမ့ၢ်လဲၤလၢ federal န့ၣ် သုကဘၣ်ကဲပယီၤသုးနီၤ, သုကဘၣ်ကဲကီၢ်ပယီၤသုး, သုကကဲကညီသုးတန့ၢ်ဘၣ်. သုကဘၣ်ကဲပယီၤသုး. ဝံၤန့ၣ် ကလုာ်ကီကလုာ်ဒဲးလၢကလဲၤလၢ federal န့ၣ် အကဘၣ်ကဲထီၣ်ဝဲဒၣ် Myanmar အဝဲဒၣ် army လီၤ. Burmese army လီၤ. နကက့ၤကဲထီၣ်ကီၢ်သူလ့ၤသုး, KNLA သုး, တၢ်တဒူၣ်န့ၣ် နမံၤလီၤမၢ်လၢာ်လံ. နကဘၣ်ကဲထီၣ်ဝဲဒၣ်ပယီၤသုးလီၤ. ဝံၤန့ၣ်နကဘၣ်, နဟးထံကီၢ်ပှဲၤတဘ့ၣ်လၢၤဘၣ် ကကိးနၤလၢကီၢ်ပယီၤဖိ, နကဲပယီၤလီၤ. နကီၢ်ခါဆူညါတုၤလၢနမ့ၢ်လဲၤန့ၢ် federal နကလဲၤလၢ federal ဖးလၢ်လံဘျီဒ်န့ၣ် ကၠိကိးဖျၢၣ်ဒဲးကဘၣ်မၤလိပယီၤကျိာ်လီၤ. ဝံၤန့ၣ်ကဘၣ်ကူကၤဝဲဒၣ်, ပှၤကၠိဖိကိးဂၤဒဲး ကဘၣ်ကူကၤဝဲဒၣ် ပယီၤ uniform လီၤ. ဖဲလဲၣ်သုမိၢ်ပၢ်လုၢ်လၢ်ထူသနူသုကလဲၤပာ်ဖျါထီၣ်က့ၤ, ဖဲလဲၣ်လံာ်ကညီလၢ ပှၤမ့ၢ်တဟ့ၣ်သုတၢ်ခွဲးတၢ်ယာ်လၢသုကဘၣ်သိၣ်လိလံာ်ကညီလၢၤဘၣ် သုကလဲၤမၤလိဘၣ်လံာ်ကညီဖဲလဲၣ်ဧါ. အဃိန့ၣ် သုမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ အပာ်လီၤသုစုကဝဲၤ လဲၤဟ့ၣ်ဒိးလီၤသုကိးလၢ နေပြည်တော် န့ၣ်, သုမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် စဲးဒုး, မ့မ့ၢ်လၢကလဲၤလၢ federal ဒုးအါလဲလိာ်ဒုး မၤသံအကမျၢၢ်လီၤဝဲန့ၣ်, အဝဲကဆ့ၣ်နီၤအိၣ်ခိးအီၣ်က့ၤ ပှၤလၢာ်ပှၤလ့ပှၤထူပှၤလွဲကစၢၢ်ကလိတရူၢ်န့ၣ်ဝဲန့ၣ် ပှၤကညီဖိကနၣ်မ့ၢ်ထံ, သုဒိးကဲသုဖိလၢသုး သုဝၤလၢသုးန့ၣ် ကနၣ်မ့ၢ်ထံ, မ့မ့ၢ်လၢသုးခိၣ်တရူၢ်န့ၣ်ဒုးအီၣ်ဘၣ်လံဧါ, တဘၣ်နီတမံၤလၢၤဘၣ်, တလိၣ်ကနၣ်ထံလၢၤဘၣ်. တလိၣ်ကနၣ်ထံလၢၤဘၣ်. မ့မ့ၢ်လၢပှၤသုးဖိလၢတအီၣ်ဘၣ်အီဘၣ်ဘၣ် အဖိအမါအီၤဒီး တအီၣ်ဘၣ်ဘၣ် ဘုသးတတဲတလါတထၢၣ်တတုၤဘၣ်တဒူၣ်န့ၣ်မး သုဘၣ်ဆိကမိၣ်ထံ. သုကွၢ်စၢ်သုပှၤကလုာ်အိၣ်လွံၢ်ဖုယဲၢ်ဖုတၢ်ဃူဝဲ သုကဲသုးနာ်က့အဘျုးအိၣ်ဧါမ့ၢ်ကါ. ဆိကမိၣ်မ့ၢ်ထံ, ပှၤမၤအီၣ်ပှၤကစၢ်အပၢဆၣ်လီၤ. ပှၤတဒူၣ်န့ၣ် ပှၤတပိာ်ကျိၤဘၣ်. ပှၤညီလၢအပိာ်ကျိၤန့ၣ် အဲၣ်စကဲမူကိးဂၤဒဲးလီၤ. ပှၤညီလၢတပိာ်ကျိၤဘၣ်တဒူၣ်န့ၣ် ကွၢ်စကဲမူတမုာ်ဘၣ်. အဘၣ်လဲၣ်န့ၣ် စကဲမူပာ်ဖျါထီၣ်ဝဲသ့ၣ်ခံမး, တအီၣ်ဘၣ်ယုၢ်တံၢ်သးဒီလီၤဘၣ်တၢ်ကလီကလီလၢၤဘၣ်န့ၣ်. အဃိန့ၣ် သုခိၣ်သုနၢ်မ့ၢ်လဲၤလၢသုအိၣ်န့ၣ် သံကွၢ်အီၤ, ပဒိၣ်အိၣ်လံဧါ, နသုကွဲး အဝဲဒၣ်ဟ constitution လၢအဘၣ်ဃးဒီးထံကီၢ်တၢ်သိၣ်တၢ်သီဝံၤလံဧါ, လၢသုဒုးတပှၢ်တၢ်အံၤန့ၣ်တဲလီၤ. သုဃ့တပှၢ်တၢ်ကိၢ်တၢ်သွဲ သုဃ့တပှၢ်တၢ်ဆီၣ်ထွဲမၤစၢၤန့ၣ် သုပှ့ၤမတၤဒု နသုဖံးဖဲ သုမၤပာ်တၢ်လၢကမျၢၢ်အဂီၢ် မ့ၢ်တၢ်မနုၤလဲၣ် နသံကွၢ်ဝဲစၢၤဝဲဒ် တၢ်တိၢ်နီတမံၤမံၤဘၣ်. နလဲၤကွၢ်လၢမဲၢ်စီၤပူၤန့ၣ် အိၣ်ကနဲအဟံၣ်အဃီအကါလဲၤလဲၤလီၤ. မ့ၢ်လၢကမျၢၢ်အဂီၢ်န့ၣ် တၢ်တိၢ်နီတမံၤမံၤဘၣ်. နဝါ အဃိန့ၣ် ကနၣ်တၢ်မ့ၢ်ထံ တဟါညါန့ၣ် ဖဲဖး ဖဲတဲသုဘၣ်ဃးဒီးလၢပှၤကညီလၢအတအဲၣ်တၢ်ဃူတၢ်ဖိးဘၣ်. ခံခါတခါန့ၣ် တသူၣ်ထီၣ်ကၠိသူၣ်ထီၣ်ကီၢ်ဘၣ် လဲၤသူၣ်ထီၣ်လၢ casino. သၢခါတခါခီဒ်န့ၣ် သံကွၢ်က့ၤသုခိၣ်သုနၢ်န့ၣ် သုကစဲးလဲၤကယဲၢ်အံၤန့ၣ် လီၤဝးတန့ၢ်ဘၣ်. အဘၣ်လဲၣ်န့ၣ် ပယီၤလၢအိၣ်လၢအထံအကီၢ် ပယီၤဟးတီထီၣ်နၤမျိုးမျိုး နဟးတီထီၣ်ပယီၤနာ်က့ ပယီၤဟးတီထီၣ်နၤက့ၤ ဘၣ်ဆၣ်သနာ်က့ ပှၤကညီလၢအိၣ်လၢအထံအကီၢ်တဂၤတီထီၣ်နၤဒီး နကဲတၢ်ကရၢကရိတဖုတီထီၣ်နၤန့ၣ် မတၤကနၢၤလဲၣ်. သုက့ၤဆိကမိၣ်ကဒါက့ၤဒီး ပဲာ်ထံနီၤဖးကဒါက့ၤ ဒီပုၢ်ဝဲၢ်သ့ၣ်နီၤ. စကဲမူတဲတၢ်မ့ၢ်တၢ်တီ သုမ့ၢ်တစဲးဘၣ်မၤတဘၣ်ဘၣ်. သုမ့ၢ်တတူၢ်လိာ်ဘၣ်နာ်က့ ပမၤစၢၤသုတဘၣ်ဘၣ်နီၤ. တၢ်ဘျုးနၤလၢက့ၤကိးဂၤဒဲး.